တနံၤညါအံၤ လါနီၣ်ထီၣ်ဝဲဒၣ် 8 သီ, အဝဲဒၣ် တနံၤညါကဲဝဲမုၢ်ယူၤမး, လါနီၣ်ထီၣ်ကဲဝဲမုၢ်ယူၤ မ့ၢ်လၢကလီၤဝါန့ၣ် ကဲဝဲ Tuesday, လါအီးကထိဘၢၣ် 28 သီ 2025. တနံၤညါအံၤ ကတဲပၠးသုဘၣ်ဃးတၢ်ဂ့ၢ်တၢ်ကျိၤ ဒုးအိၣ်ဝဲဒၣ် အကဲဒ်သိးတၢ်ဂ့ၢ်ခီအံၤနီၤလီၤမး, တၢတထံၣ်န့ၣ် ကတဲဆိလၢ တၢ်ဂ့ၢ်လၢတၢ်ချၢန့ၣ် ဘၣ်ဃးလၢ Japan ယကွၢ်ဝဲဒၣ် documentary တခါအံၤန့ၣ် တၢ်မၤနီၣ်မၤဃါတခါအံၤန့ၣ် အဝဲဒၣ် တၢ်မၤနီၣ်မၤဃါတခါအံၤန့ၣ် ယကွၢ်ဝဲဒၣ်န့ၣ် အကဲတၢ်လၢလီၤမၤလိန့ၢ်တခါအံၤ November 2025, she filed a petition to obtain Japanese. အဝဲဒၣ် တၢ်ဂ့ၢ်ဝဲအံၤန့ၣ် အဝဲတၢ်ဂ့ၢ်ခိၣ်တီလၢအဲၣ်ဒိးတဲအီၤန့ၣ် တနံၤညါန့ၣ် ဘၣ်ဃးလၢကိးဝဲဒၣ်လၢ ကီၤလၤဝါကိးဝဲဒၣ်လၢ stateless မးနီၤ, stateless, stateless, တၢ်လၢ stateless န့ၣ် ပှၤလၢအထံအကီၢ်တအိၣ်ဘၣ်, ပှၤလၢအတဟံးန့ၢ်ဝဲဒၣ် အတမၤန့ၢ်ဝဲဒၣ် ပတဲမးလၢ တၢ်ထံဖိကီၢ်ဖိနီတခါခါဘၣ်န့ၣ် အဝဲဒၣ် ထံကီၢ်အါဘ့ၣ်န့ၣ် တၢ်သိၣ်တၢ်သီအါမံၤ, အဝဲဒၣ် အဝဲန့ၣ် documentary အတၢ်မၤတယံာ်ဒံးဘၣ် ဖဲ 2025 အံၤလီၤ. ဒီးအကဲဝဲဒၣ်လၢ documentary န့ၣ် အကဲဝဲတၢ်ဂ့ၢ်နီၢ်ကီၢ်လီၤမး, အကဲဝဲ YouTube ပှၤပာ်လၢ YouTube ပူၤနာ်က့န့ၣ် အကဲဝဲတၢ်ဂ့ၢ်နီၢ်ကီၢ်လီၤ. ဒီးဖဲ Japan န့ၣ် လဲၤဝဲလီၤဒုးကဒါဒီးဒုးဝဲ Philippines ဒီးပၢဝဲ Philippines ဆၢကတီၢ်န့ၣ် Japan န့ၣ် ထီၣ်ပိာ်န့ၢ်မးဒီး Philippines ဒီဒူၣ်န့ၣ်, ထီၣ်ပိာ်န့ၢ်မးဒီး Philippines ဒီဒူၣ်န့ၣ် လၢခံလီၤဒီး ပတဲမးလၢအဖုၣ်န့ၣ် Japan န့ၣ် အရှုံးတၢ်ဒုး, တုၤလၢရှုံးတၢ်ဒုးလီၤန့ၣ် Japan တနီၤနီၤဒီးအသုးန့ၣ် Japan သုးတနီၤသံ, တနီၤဒုးဒီးတသံဘၣ်ဒီး က့ၤကဒါက့ၤလၢကစၢ်ကီၢ်မး, က့ၤတုၤကဒါလၢကစၢ်ကီၢ်လီၤ. နာ်က့တၢ်လၢအိၣ်လီၤတဲာ်တခါအီၤဒုးန့ၣ် အဖိနၤ, ခီမီ Japan န့ၣ် အဝဲအဲၣ်ဝဲဒၣ်ဒီးပှၤအိၣ်ဖဲ Philippines န့ၣ် ဒီဒူၣ်ညါအဃိန့ၣ်ဒီး, ဒီးတဲဝဲဒၣ်လၢအ documentary ပူၤအံၤန့ၣ် Japan န့ၣ် ဖဲအက့ၤဝဲဆၢကတီၢ်န့ၣ် Japan လၢ ပှၤလၢဖိဒံဖိသၣ်လၢအပၢ်လၢ Japan န့ၣ် အိၣ်တ့ၢ်ဝဲဒၣ်လၢ Philippines ကီၢ်န့ၣ် အဂၤ 3000 ဘျဲၣ်မး တဲဝဲဒၣ်, လၢတၢ်သ့ၣ်ညါန့ၣ် 3000 ဘျဲၣ် နာ်က့ပှၤတနီၤဆိကမိၣ်ဒီး အါန့ၢ် 3000 ဘျဲၣ်န့ၣ်, ဒီးပှၤ 3000 ဘျဲၣ်န့ၣ် အပၢ်န့ၣ်က့ၤလၢကစၢ်ကီၢ်လီၤ. က့ၤလၢကစၢ်ကီၢ်အဃိန့ၣ် တၢ်ဂ့ၢ်ကီပၢၢ်ထီၣ်ယၤန့ၣ် ခီဖျိလၢ Japan န့ၣ် ကဲဝဲပှၤလၢအရှုံးတၢ်ဒုး ပှၤလၢအဃၣ်တၢ်ဒုးအဃိန့ၣ်ဒီး အဒံၣ်အဖိလၢအအိၣ်တ့ၢ်လီၤသ့ၣ်တဖၣ်န့ၣ် ဘၣ်တၢ်မၤအၢမၤနးအီၤ, စံးန့ၣ် တၢ်ကွၢ်တလီၤမ့ၢ်ဂ့ၤ, တၢ်ကိးလီၤဝါကိးလၢ bully န့ၣ် ခီမီတၢ်ဆဲးတိၢ်ဆဲးခွဲး တၢ်တဲဆါအီၤ, တၢ်မၤအီၤကလုာ်ကလုာ်လီၤ. Japan ဒံၣ်ဖိသ့ၣ်တဖၣ်န့ၣ်ဒီး တကးဒံးဘၣ်န့ၣ် လၢ Japan ဟဲပၢတၢ်ဆၢကတီၢ် ကၠိဆၢကတီၢ်န့ၣ် Japan တနီၤန့ၣ် ပတဲလဲၤဟဲပှ့ၤဒီးဟီၣ်ခိၣ်အဒံးအတၢ်လီၢ်တၢ်ကျဲအိၣ်ယ့ၢ်အဃိန့ၣ်, ဒီးဘၣ်ဃးလၢတၢ်လၢဘၣ်ဃးဒီး Japan သ့ၣ်တဖၣ်န့ၣ် Philippines ပဒိၣ်သ့လၢကၠီလီၤ. သ့အဃိန့ၣ်ဒီး Japan လၢအဒံၣ်အဖိ, အဒံၣ်အဖိလၢအိၣ်တ့ၢ်က့ၤဝဲဒၣ်လၢ Philippines သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဘၣ်တၢ်နးတၢ်ကျံၤကျံၤလီၤဒ်န့ၣ် အပၢ် တၢတထံၣ်ဒီးပၢ်တအိၣ်ဘၣ် ခံထံၣ်န့ၣ် ကဲဝဲပှၤဖှီၣ်ဖိယာ်ဖိ ကဲထီၣ်ပှၤဖှီၣ်ယာ်ဖိ, သၢထံၣ်ဒီးဘၣ်ကတၢ်ကွၢ်တလီၤမ့ၢ်ဂ့ၤ တၢ်ဒုၣ်ဒွဲၣ်ပယွဲအီၤကလုာ်ကလုာ်လီၤ. ဒီးလၢအါန့ၢ်ဒံးန့ၣ် တၢ်သိၣ်တၢ်သီအိၣ်တခါလၢ Japan ကီၢ်ဒီး Philippines န့ၣ် တၢ်သီဒ်သိးသိးလီၤ. နကကဲဝဲဒၣ်ပှၤထံဖိကီၢ်ဖိန့ၣ် အဝဲဒၣ်တၢ်သိၣ်တၢ်သီန့ၣ် လီၤဆီ လီၤဆိကမိၣ်အံၤ, နကကဲဝဲတၢ်သိၣ်တၢ်သီန့ၣ် နပၢ်န့ၣ် ကဘၣ်မ့ၢ်ဝဲပှၤထံဖိကီၢ်ဖိဝဲန့ၣ်, နပၢ်မ့တမ့ၢ်ပှၤထံဖိကီၢ်ဖိဝဲန့ၣ်ဘၣ်ဒီး နမိၢ်မ့မ့ၢ်ပှၤထံဖိကီၢ်ဖိဝဲဘၣ်ဆၣ်သနာ်က့န့ၣ် နတကဲပှၤထံဖိကီၢ်ဖိဝဲန့ၣ်ဘၣ်. တၢ်သိၣ်တၢ်သီန့ၣ် ဒ်သိးသိးလီၤ. ဒီးဖဲန့ၣ်အခါဒ်န့ၣ် အဝဲဒၣ် ခီမီန့ၣ် နကကဲဝဲ Japan ထံဖိကီၢ်ဖိန့ၣ် နပၢ်န့ၣ် အကဘၣ်မ့ၢ်ဝဲပှၤ Japan ဖိ, နကကဲဝဲပှၤ Philippines န့ၣ် နကကဲထီၣ်ပှၤ Philippines ထံဖိကီၢ်ဖိ ခီမီပှၤခ့ၣ်နၤဒီးထံဖိကီၢ်ဖိခိၣ်ဂီၤန့ၣ်မ့ၢ်နီၤ, အဝဲန့ၣ် နပၢ်န့ၣ်ကဘၣ်မ့ၢ်ပှၤ Philippines, နပၢ်မ့တမ့ၢ်ပှၤ Philippines ဘၣ်ဒီး နမိၢ်မ့မ့ၢ်နာ်က့ပှၤ Philippines နာ်က့သ့ၣ်န့ၣ် လီၤလၢနဖိန့ၣ် လီၤလၢအဖိန့ၣ် ပှၤတဟ့ၣ်အီၤထံဖိကီၢ်ဖိခိၣ်ဂီၤဘၣ်. ဆၢကတီၢ်ဖဲန့ၣ်မး, ဆၢကတီၢ်ဖဲန့ၣ် ဒီးလၢတၢ်ဝဲန့ၣ်အဃိန့ၣ်ဒီး ဘၣ်ဃးလၢ Japan အဖိလၢအအိၣ်တ့ၢ်ဝဲဒၣ်ဖဲ Philippines သ့ၣ်တဖၣ်န့ၣ် ကဲထီၣ်ဝဲဒၣ် stateless ကီးလီၤကီးလၢ stateless န့ၣ် အကဲထီၣ်က့ၤပှၤလၢအထံဒိၣ်ကီၢ်ဒိၣ်ဘၣ်. ခီဖျိလၢအပၢ်န့ၣ်ကဲဝဲ Japan ဒီးအမိၢ်န့ၣ်ကဲဝဲပှၤ Philippines ဘၣ်ဆၣ်သနာ်က့ ခီဖျိလၢကဲဝဲအပၢ်န့ၣ်ကဲဝဲပှၤ Japan အဃိဒီး ပှၤတဟ့ၣ်အီၤထံဖိကီၢ်ဖိဘၣ်. ဒီးအဂၤတမံၤအီၤဒုဒီး တၢ်ဒုးဝံၤ တၢ်ဒုးဝံၤဒီး Japan ဒီးရှုံးအဃိဒီး က့ၤသူၣ်ထီၣ်ဘှီထီၣ်က့ၤထံကီၢ်ဘျီဒုန့ၣ် အဂၤတမံၤအီၤဒီး Japan အီၤဒုန့ၣ် ပှၤတဂၤလၢကကဲထီၣ်ဝဲ Japan ထံဖိကီၢ်ဖိန့ၣ် အကဘၣ်အိၣ်ဒီးလံာ်ဖျီသးလီၤတံၢ်လီၤဆဲး, တၢတထံၣ်န့ၣ် အကဘၣ်သ့ၣ်ညါအမိၢ်ပၢ်မံၤ, ခီမီကဘၣ်တၢ်လၢကဘၣ်လိၣ်ဒီးမး ကဘၣ်အိၣ်လံာ်ဖျီသးကဘၣ်အိၣ်, လံာ်အိၣ်ဖျဲၣ်န့ၣ်ကဘၣ်အိၣ် အဝဲန့ၣ်လံာ်ဖျီသးမ့ၢ်အိၣ် လံာ်အိၣ်ဖျဲၣ်မ့ၢ်အိၣ်န့ၣ် အဝဲန့ၣ် ခီမီန့ၣ် ပှၤသ့ၣ်တဖၣ်န့ၣ် ကဲထီၣ်ဝဲ Japan ထံဖိကီၢ်ဖိသ့, ခီမီန့ၣ် အပၢ်န့ၣ်မ့ၢ်တကဲဝဲ အမိၢ်န့ၣ်မ့ၢ်တကဲဝဲပှၤကပၤဘၣ်ဆၣ်သနာ်က့န့ၣ် မ့မ့ၢ်လၢအပၢ်မ့ၢ်ကဲဝဲပှၤကပၤ ဒီးမ့ၢ်ဖျီသးလံာ်လဲၢ်အိၣ် အခီမီလံာ်လဲၢ်လၢရူလၢတ့လံာ်အိၣ်ကနၤ ဒီးအိၣ်ဖျဲၣ်လီၤ အိၣ်ဖျဲၣ်လီၤဒီးလၢလံာ်အိၣ်ဖျဲၣ်အပူၤန့ၣ် အိၣ်ဝဲဒၣ်ပၢ်မံၤန့ၣ်လၢကပၤလီၤတံၢ်လီၤဆဲး တၢ်ဂ့ၢ်ခါန့ၣ်ကဲထီၣ်ထံဖိကီၢ်ဖိသ့ ဘၣ်ဆၣ်သနာ်က့န့ၣ် ဖိဒံဖိသၣ်လၢ အအိၣ်ဖျဲၣ်ထီၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် အါတက့ၢ်န့ၣ် အလံာ်လဲၢ်တအိၣ်လၢၤဘၣ်. ဘၣ်မနုၤလဲၣ် ဖဲကပၤဆူဝံၤလီၢ်ခံန့ၣ် ကပၤကဲကဒါလၢကစၢ်ကီၢ်န့ၣ် ဘၣ်ဃးလၢကပၤအရူတ့ ဘၣ်ဃးလၢကပၤအတၢ်မၤနီၣ်ဃါသ့ၣ်န့ၣ် ပှၤမၤဟးဂီၤခဲလၢာ်လီၤ. ပှၤဒွဲၣ်အူထီၣ်ကွံာ် ပှၤမၤဂီၤပျီၢ်အဃိန့ၣ်ဒီး ပှၤဖိဒံဖိသၣ်သ့ၣ်တဖၣ်န့ၣ် အတၢ်မၤနီၣ်မၤဃါန့ၣ် နဃုဘၣ်က့ၤအီၤကီမးမး ဃုဘၣ်တညီလၢၤဘၣ်. ဒီး အကဲဝဲအဖျီသးနာ်က့အီၤဒီး အဖျီသးအီၤဒုဒီး အမိၢ်ပၢ်ဖျီသး ဘၣ်ဆၣ်သနာ်က့န့ၣ် ခီဖျိလၢတမံၤနီၤဒုန့ၣ် ခီဖျိလၢပှၤခဲန့ၣ်န့ၣ် ကိးဝဲဒၣ်လၢပှၤထီဒါဝဲဒၣ်ကပၤ anti-Japanese န့ၣ် ပှၤလၢအတတူၢ်လိာ်ကပၤသ့ၣ်တဖၣ်န့ၣ်ဒီး ခီဖျိလၢသုသ့ၣ်န့ၣ် အပၢ်န့ၣ်ကဲလၢကပၤအဃိဒီး ပှၤတနီၤတသ့ၣ်ညါ ပှၤသ့ၣ်တဖၣ်န့ၣ် အိၣ်ဖျဲၣ်ထီၣ်ဖဲန့ၣ်ဒီး ပခီဖျိပှၤတၢ်သ့ၣ်ညါဒ်မ့ၢ်အပၢ်ကဲလၢကပၤအဃိဒီး ပှၤတအဲၣ်ဒိးဟ့ၣ်အထံဖိကီၢ်ဖိဘၣ် ဒီးကဲထီၣ်ဝဲ stateless လီၤ. အဃိန့ၣ်ဒီး ကဘၣ်မ့ၢ်လၢ Philippines အတၢ်သိၣ်တၢ်သီဃီန့ၣ် နပၢ်န့ၣ်ကဘၣ်မ့ၢ်ပှၤ Philippines, နပၢ်မ့ၢ်တမ့ၢ်ပှၤ Philippines ဘၣ်ဒီး နကဲထီၣ်ပှၤထံဖိကီၢ်ဖိတသ့ဘၣ်. လၢကပၤကီၢ်နာ်က့ဒီး နကကဲထီၣ်ပှၤထံဖိကီၢ်ဖိန့ၣ် အဝဲန့ၣ် နမိၢ်နပၢ်ကဘၣ်ဖျီသး ကဘၣ်အိၣ်ဒီးလံာ်ဖျီသး, နကစၢ်နာ်က့ဘၣ်အိၣ်ဒီးလံာ်အိၣ်ဖျဲၣ်မ့ၢ်နီၤ. အဝဲန့ၣ် အဃိန့ၣ် တၢ်သ့ၣ်တဖၣ်ဒီးပှၤသ့ၣ်တဖၣ်တၢ်ဒိၣ်နီၢ်မံၤအဃိဒီး ကဲထီၣ်ပှၤလၢအထံဒိၣ်ကီၢ်ဒိၣ်ဘၣ်. အဃိဒီးပမ့ၢ်က့ၤကွၢ်ကဒါက့ၤလၢဘၣ်ဃးလၢ လံာ်တၢ်အိၣ်ဖျဲၣ် ဘၣ်ဃးလၢလံာ်အိၣ်ဖျဲၣ်လံာ်အိၣ်ဖျီသးန့ၣ် အရ့ဒိၣ်မး ဘၣ်ဃးလၢ ပှၤအိၣ်ဒီးထံအိၣ်ဒီးကီၢ်သ့ၣ်တဖၣ်န့ၣ် ပှၤလၢဖျီသးန့ၣ် အကၠိသးလၢအိၣ်အမဲရကၤဂ့ၤ နအိၣ်ယိၤကီၢ်ဂ့ၤန့ၣ် နဖျီသးလၢတရီးသ့ၣ်ဂ့ၤ နလဲၤဖျီသးလၢဖၠါသ့ၣ်ဂ့ၤန့ၣ် နကဘၣ်မၤဝဲဒီးလံာ်ဖျီသးလၢပဒိၣ် အဝဲန့ၣ်လံာ်ဖျီသးလၢပဒိၣ်မ့ၢ်အိၣ်ဃီဒုန့ၣ် တၢ်ပာ်ပနီၣ်လၢ လံာ်ဖျီသးအိၣ် မ့ၢ်လီၤန့ၣ် နအိၣ်ဖျဲၣ်လီၤဝံၤန့ၣ် ဖိသၣ်လၢအိၣ်ဖျဲၣ်လီၤဝံၤန့ၣ် ပှၤဟ့ၣ်အီၤဒီးလံာ်အိၣ်ဖျဲၣ်လီၤ. အဃိန့ၣ် နအိၣ်ကီၢ်တဘ့ၣ်တဘ့ၣ်န့ၣ် ခဲခဲန့ၣ် အါတက့ၢ်အိၣ်လီၤမ့ၢ်နီၤ. မ့ၢ်ပယီၤကီၢ်ဒုအိၣ်အါဒိၣ်ဒီးယတဲတဘၣ်အီၤ မ့မ့ၢ်အသိးလၢ ယိၤကီၢ်န့ၣ် နအိၣ်ဖျဲၣ်လီၤန့ၣ် ဖိသၣ်လၢအိၣ်ဖျဲၣ်လီၤကိးဂၤဒဲးန့ၣ် ကဘၣ်အိၣ်ဒီးလံာ်အိၣ်ဖျဲၣ်, အမဲရကၤန့ၣ် ဖိသၣ်လၢအိၣ်ဖျဲၣ်ကိးဂၤဒဲးန့ၣ် အိၣ်ဒီးလံာ်အိၣ်ဖျဲၣ်မ့ၢ်နီၤ. နာ်က့လၢထံကီၢ်လၢတၢ်ကဲထီၣ်ထံဖိကီၢ်ဖိဒီး ထံကီၢ်တဘ့ၣ်တဘ့ၣ်တဒ်သိးဘၣ်မ့ၢ်နီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်မၤလိတခါလၢ အဃိန့ၣ် ဝဲပှၤကညီဖိဒီး ပမ့ၢ်လီၢ်ကီပထံပကီၢ်ပတၢ်သဘျ့ဒီး နခီမီန့ၣ် နပဒိၣ်ပပှၢ်ကဘၣ်အိၣ်, နခိၣ်ဂီၤကဘၣ်အိၣ်, နလံာ်ဖျီသးလၢပဒိၣ်ပပှၢ်န့ၣ်ကဘၣ်အိၣ်, မ့ၢ်တအိၣ်ဘၣ်ဆၣ်သနာ်က့န့ၣ် အစှၤကတၢၢ်န့ၣ် လံာ်အိၣ်ဖျဲၣ်ကဘၣ်အိၣ်မး, ဖိသၣ်လၢအိၣ်ဖျဲၣ်ထီၣ်ကိးဂၤဒဲးန့ၣ် တၢ်ကဘၣ်ဟ့ၣ်လီၤလံာ်အိၣ်ဖျဲၣ်လီၤ. အဃိန့ၣ် ဘၣ်ဃးလံာ်အိၣ်ဖျဲၣ်တၢ်ဂ့ၢ်န့ၣ် ကဲတၢ်ဂ့ၢ်ကီဖးဒိၣ်ပှၤကညီဖိလၢကီၢ်ချၢသ့ၣ်တဖၣ်န့ၣ် ခီဖျိလၢလံာ်အိၣ်ဖျဲၣ်တအိၣ်ဘၣ်အဃိန့ၣ်ဒီး တၢ်သံကွၢ်သံဒိးလီၤန့ၣ် ပှၤကဲထီၣ်တၢ်ကီတၢ်ခဲ နဘၣ်လဲၤညိၣ်ကၠူညိၣ်ခီ နဘၣ်လဲၤတဘျီဃီန့ၣ် နဘၣ်ငါဒီးပီၢ်ရီသ့ၣ်တဖၣ်န့ၣ်မး. အဝဲန့ၣ်တၢ်ဂ့ၢ်ကီဖးဒိၣ်ခီဖျိပှၤကညီန့ၣ် လၢ stateless အကျါန့ၣ် ပှၤကညီန့ၣ် ပာ်လီၤမ့ၢ်လဲၣ်, ပကညီဖိန့ၣ် အိၣ်ဖျဲၣ်ထီၣ်ဝဲလၢကစၢၢ်ကျါကျိကျါ ခီမီန့ၣ် ဆၢမုၢ်လၢ်လၢကဒိဝဲဒၣ်ကီၢ်သူလ့ၤခိၣ်ဂီၤက့ၤ, ဆၢမုၢ်လၢ်လၢအခိၣ်နၢ်နၢ် အခိၣ်နၢ်ဒုးတမၤန့ၢ်အီၤနီတဘျီဘၣ်. အခိၣ်နၢ်ဒုးမၤဒၣ်တၢ်ပယီၤခိၣ်ဂီၤလီၤအဃိန့ၣ်ဒီး ကဲထီၣ်တၢ်ဂ့ၢ်ကီတခါဒီး လီၤဆီယၤသးလၢ မ့မ့ၢ်အသိးလၢ ပကညီဖိလၢအအိၣ်ဖျဲၣ်ထီၣ်လၢယိၤကီၢ် လၢအိၣ်လၢဖျဲၣ်လၢဒဲကဝီၤပူၤသ့ၣ်တဖၣ်နာ်က့န့ၣ် ကဲထီၣ်တၢ်ဂ့ၢ်ကီအံၤလီၤ. ခီဖျိလၢအိၣ်ဖျဲၣ်လၢဒဲကဝီၤပူၤအဃိန့ၣ်ဒီး တၢ်ပာ်ပနီၣ်ဒ်သိးလၢ ပှၤဟဲအိၣ်တကၠိၢ်တလီၢ်အဃိန့ၣ်ဒီး အကကဲထံဖိကီၢ်ဖိန့ၣ် တမ့ၢ်တၢ်လၢညီအံၤဘၣ်. ဘၣ်ဆၣ်သနာ်က့ ခဲခဲဒုးယိၤကီၢ်တၢ်တီတီဒီးဆီတလဲဒီဒူၣ်လံမး. အဃိန့ၣ် မ့ၢ်ဒၣ်တၢ်တခါလၢ လီၤမၤလိမး ဘၣ်ဃးလၢ official ဘၣ်ဃးလၢလံာ်လဲၢ်လဲၢ်တၢ်သ့ၣ်တဖၣ်လၢတၢ်ပၢတၢ်ပြးန့ၣ် မ့ၢ်တၢ်လၢအရ့ဒိၣ်မး. အဃိန့ၣ် လၢတၢ်ဂ့ၢ်အဖီခိၣ်န့ၣ် ကက့ၤတဲပၠးက့ၤသုဘၣ်ဃးလၢတၢ်သိၣ်တၢ်သီအဖီခိၣ်န့ၣ်ဒီး ပက့ၤကွၢ်ကဒါလၢပယီၤတၢ်သိၣ်တၢ်သီန့ၣ် ပယီၤခံကထိဃိးတၢ်ဘျၢသဲစးခိၣ်သ့ၣ်န့ၣ် အဃိန့ၣ် တဲဝံၤလံတၢ်လၢထံကီၢ်န့ၣ် တၢ်လၢထံကီၢ်ကိးဘ့ၣ်ဒဲးန့ၣ် အသူၣ်အသးန့ၣ် ကဘၣ်အိၣ်ဝဲဒၣ်ဒီးတၢ်သ့ၣ်တဖၣ်န့ၣ် ထံကီၢ်တၢ်ဘျၢသဲစးခိၣ်သ့ၣ်ကဘၣ်အိၣ်, မ့ၢ်ထံကီၢ်တၢ်ဘျၢသဲစးခိၣ်သ့ၣ်န့ၣ်ကဘၣ်အိၣ်, အဝဲထံကီၢ်တၢ်ဘျၢသဲစးခိၣ်သ့ၣ်ကဘၣ်အိၣ် ဒီးလၢထံဘျၢတၢ်ဘျၢသဲစးခိၣ်သ့ၣ်န့ၣ် အကဲဝဲတၢ် အခိၣ်သ့ၣ်န့ၣ် ဝံၤလီၢ်ခံန့ၣ် အိၣ်ဝဲဒီးတၢ်သိၣ်တၢ်သီတဖၣ် အခီမီ article တခါန့ၣ် အတၢ်သိၣ်တၢ်သီန့ၣ်အိၣ်ဒ်လဲၣ် article ခံ article မ့ၢ် အခီမီန့ၣ်အိၣ်အဆၢဒိၣ်တၢ အတၢ်သိၣ်တၢ်သီန့ၣ် ကွဲးလီၤဝဲဒ်လဲၣ် အဆၢဒိၣ်ခံန့ၣ်အိၣ်ဒ်လဲၣ်မး အိၣ်တခါတခါန့ၣ် အလံာ်လီၤဆီအိၣ်တဘ့ၣ်ယဲၢ်လီၤ ကိးဝဲဒၣ်လၢ constitution law အဝဲန့ၣ် တၢ်လၢ မ့မ့ၢ်လၢတၢ်ဘျၢသဲစးခိၣ်သ့ၣ်လၢန့ၣ် အိၣ်ဒၣ်အမိၢ်ပှၢ်လီၤ. အတၢ်သိၣ်တၢ်သီတအိၣ်ဘၣ် အိၣ်ဒၣ်အမိၢ်ပှၢ်လီၤ. အိၣ်ဒၣ်ဒ်သိး ပမ့ၢ်တဲလၢ အကဲဝဲဒၣ်တၢ်နဲၣ်ကျဲလီၤ. တၢ်နဲၣ်ကျဲန့ၣ် နဘၣ်မၤကါအံၤ ကါအံၤ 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 ကါအံၤလီၤ. အဝဲန့ၣ် တၢ်ဘျၢသဲစးခိၣ်သ့ၣ်န့ၣ် မ့မ့ၢ်လၢတၢ်သိၣ်တၢ်သီဃီန့ၣ် အိၣ်ဒီးတၢ်နဲၣ်ကျဲတကးဘၣ် အိၣ်ဒီးတၢ်လၢနကဘၣ်မၤ နမ့ၢ်မၤကဘၣ်န့ၣ် တၢ်ဝဲန့ၣ် ကဘၣ်လဲၤကါအံၤ တၢ်ဝဲကလၢ တဲဝဲလီၤတံၢ်လီၤဆဲးမး တၢ်လၢ constitution law န့ၣ် တဲဝဲလီၤတံၢ်လီၤဆဲး လၢ အဝဲတၢ်ဘျၢသဲစးခိၣ်သ့ၣ်အီၤဒုန့ၣ် အတတဲလီၤတံၢ်လၢကိၢ်ဘၣ်. မ့မ့ၢ်လၢတၢ်ဘျၢသဲစးခိၣ်သ့ၣ် တၢ်သိၣ်တၢ်သီန့ၣ် တဲဝဲလီၤတံၢ်လီၤဆဲး ဒီးတဘျီတခီၣ်န့ၣ် တၢ်ဆီတလဲန့ၣ် တၢ်ဆီတလဲအတၢ်ခါအံၤ မ့မ့ၢ်လၢအ constitution တခါန့ၣ် တၢ်တဆီလဲကြီဘၣ်မးနီၤ တၢ်ဆီတလဲအါလၢတၢ်သိၣ်တၢ်သီခါအံၤ အဃိန့ၣ်ဒီး ယကပျးဝဲဒၣ်အဒိတခါအသိးလၢ ကီၢ်ကိးဘ့ၣ်ဒဲးခါခါန့ၣ် တၢ်အိၣ်လီၤမးနီၤ ထံကီၢ်ကိးဘ့ၣ်ဒဲးခါတၢ်အိၣ်လီၤ. အဃိန့ၣ်ဒီး က့ၤကွၢ်ကဒါဖဲအံၤ ပျးကဒါဖဲ ပျးကဒါဒီးလၢဆူညါတခါလၢ constitution အဝဲသုကထံၣ်ဝဲဒၣ်ပယီၤ တၢ်ဘျၢသဲစးခိၣ်သ့ၣ်လၢ 2008 ပယီၤတၢ်ဘျၢသဲစးခိၣ်သ့ၣ် 2008 အံၤန့ၣ် အကဲတၢ်ဘျၢသဲစးခိၣ်သ့ၣ်လၢဖးဂ့ၤတဘ့ၣ်ညါ, ဒီးအဝဲန့ၣ်ကွဲးဝဲ Constitution of Republic of Union ဖးဂ့ၤတဘ့ၣ်ညါ, ဒီးတၢ်ကွဲးအီၤန့ၣ် နမ့ၢ်ကွၢ်က့ၤန့ၣ် တၢ်ကွဲးအီၤန့ၣ်ဖးဂ့ၤညါ, ဒီးယက scroll ယမၤန့ၢ်သုလၢအဖုၣ်လီၤဝဲ, အဝဲန့ၣ် Republic မး တၢ်လၢမ့ၢ်သုတၢ်ကတိၤ Republic န့ၣ် တၢ်လၢကိၤလၤဝါတၢ်ကတိၤ Republic န့ၣ် ခီမ တတူၢ်လိာ်စီၤပၤဘၣ်မး စီၤပၤတဝာ်ထံကီၢ်ဝဲန့ၣ် တဲဝဲန့ၣ်မးနီၤ, အဝဲန့ၣ် သဘျ့ထီၣ်လၢစီၤပၤ, ဒီးယကပျးန့ၢ်သုတစဲးတစဲးဖဲဖဲ, ဒီဒူၣ်ညါမး အိၣ်ဒၣ်ကဘျံး 200 ဘျဲၣ်ညါအဃိန့ၣ်နီၤ နဖးတလၢာ်ဘၣ်, ဒီးအဝဲဒၣ် ဒီးကွဲးလီၤဖဲဖဲန့ၣ် တၢ်ဖျ့ၣ်ထုးထီၣ်လၢ တၢ်ပိာ်န့ၢ်အီၤလၢ 2008 ခဲလၢာ်ကၠီပျီန့ၣ် အဘ့ၣ်န့ၣ် 10,000 အဘ့ၣ် 100,000 မးနီၤ, အဘ့ၣ် 100,000, ဒီး အဝဲဘ့ၣ် 100,000 ဖီခိၣ်န့ၣ် ကွဲးဝဲအဂ့ၢ်ကျိၤဒုဒီဒူၣ်မး အဝဲကွဲးလၢကိၤလၤဝါကျိာ်လၢပယီၤကျိာ်န့ၣ် အိၣ်က့လီၤ, မးနီၤ အဝဲန့ၣ်ကွဲးဝဲတၢ်ဂ့ၢ်တၢ်ကျိၤတဆီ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 လၢဘၣ်ဃးလၢ အထံကီၢ်ဟဲအိၣ်ဖျဲၣ်ဒီးတၢ်ဂ့ၢ်တၢ်ကျိၤ preamble န့ၣ် ကွဲးဝဲဒ်အံၤမးနီၤ, အဝဲတၢ်ဘျၢသဲစးခိၣ်သ့ၣ်, အဝဲနာ်က့လၢတၢ်သိၣ်တၢ်သီန့ၣ်အိၣ်ဒံး တၢ်သိၣ်တၢ်သီဒီးယတထံၣ်ဘၣ် အဝဲတၢ်ဘျၢသဲစးခိၣ်သ့ၣ်ကွဲးလီၤဝဲတဆီတဆီတဆီဖဲဖဲမးနီၤ, အဃိန့ၣ် ပှၤတနီၤလၢမ့ၢ်ကွဲး တၢ်ဘျၢသဲစးခိၣ်သ့ၣ်န့ၣ် ပှၤကီၢ်သူလ့ၤ ဝဲကီၢ်သူလ့ၤတၢ်ဒုးပှၤကွဲးအိၣ်မး ပှၤလၢတၢ်ချၢကွဲးလီၤန့ၣ် တမ့ၢ်လၢ ပှၤ KNU တူၢ်လိာ်ဝဲ ပှၤတတူၢ်လိာ်နီတဂၤဘၣ်မးနီၤ, တၢ်ခီဖျိလၢပှၤလဲၤလၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်အဃိန့ၣ်မးနီၤ, အဃိန့ၣ်ဒီးကွဲးဝဲတခါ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 ဝဲန့ၣ် တၢ်လၢအကွဲးဝဲတခါန့ၣ် အကွဲးဝဲခိၣ်တိဖဲန့ၣ် ကိးဒၣ်လၢ principle န့ၣ် chapter 1 န့ၣ် ပယီၤကီၢ်န့ၣ် တဲဝဲဒၣ် ကွဲးဝဲဒၣ်ဖဲန့ၣ် ပယီၤကီၢ်န့ၣ် တဲဝဲဒၣ်ကဲဝဲထံကီၢ်တဘ့ၣ်လၢသဘျ့, မ့ၢ်ဘျီန့ၣ် အဝဲန့ၣ်ထံကီၢ်အမံၤန့ၣ်မ့ၢ်ဒၣ် Republic Union of Myanmar ဒီး အဝဲဒၣ်ကဲဝဲဒၣ် အသူဝဲတၢ်ကတိၤလၢ multinational rate မး တၢ်ကတိၤ multinational rate န့ၣ် အပတီၢ်အဝဲဖးဂ့ၤညါမး အဝဲဒၣ် မ့ၢ်လၢ sovereign power union ကီၢ်ပယီၤန့ၣ် တသူဝဲလၢ federal ဘၣ် တကိးလၢတၢ်အိၣ်ဃုာ်အီၣ်ဃုာ်ဘၣ် ကိးလၢတၢ်စၢဖှိၣ် ပတဲလၢစၢဖှိၣ်မးနီၤ, အဃိန့ၣ် ပှၤကညီတဘျီဃီန့ၣ် တၢ်ကတိၤ federal ဖျၢၣ်န့ၣ် သူဝဲဒၣ်လၢစၢဖှိၣ်ယဲၢ်, မ့မ့ၢ်လၢ union တဖျၢၣ်အီၤဒီး အသူဝဲစၢဖှိၣ်ယဲၢ် တလိၤဘၣ်မးနီၤ, မ့မ့ၢ်လၢ federal န့ၣ် အိၣ်ဃုာ်အီၣ်ဃုာ် ပတဲမးလၢတၢ်ပၢၢ်ညီညီန့ၣ် အိၣ်ဃုာ်အီၣ်ဃုာ်, ဒီးမ့မ့ၢ်လၢ union န့ၣ် စၢဖှိၣ်မးနီၤ အဝဲန့ၣ် ခီမီ ကီၢ်ပယီၤ ခီမီကီၢ်ပယီၤတၢ်အိၣ်ဃုာ်အီၣ်ဃုာ်ကီၢ်စၢဖှိၣ်မး ဘၣ်ကိးန့ၣ်မးနီၤ အဝဲန့ၣ် ကိးဝဲ territory, land, sea ခီမီဘၣ်ဃးလၢခဲလၢာ်လီၤ. အဝဲန့ၣ်မး ကွဲးတခါတခါတခါဖဲအံၤန့ၣ်, ဒီးနမ့ၢ်ကွၢ်က့ၤလၢ အဝဲဖီခိၣ်ဟဲလီၤဖဲအံၤန့ၣ် ယကပျးန့ၢ်သုတခါလၢတၢ်သိၣ်တၢ်သီအိၣ်ကွဲးလီၤသးလီၤတံၢ်လီၤဆဲးဖဲအံၤန့ၣ်, တၢ်သိၣ်တၢ်သီခါအံၤနီၢ်ကီၢ်ကၢ်လီၤမး တမ့ၢ်အတိာ်ဘၣ်နီၤ, အဝဲပယီၤတၢ်ခါအံၤ, အဝဲန့ၣ် အဝဲအတၢ်တီၢ်မ့ၢ်ဧါ အဝဲ basic principle နအံၤ အဝဲဒၣ် union အဝဲန့ၣ် အဲၣ်ဒိးတဲ လၢအဂၤကတၢၢ်န့ၣ် အဝဲကွဲးဖဲန့ၣ် ခီမီ non-integration option ခီမီပှၤလၢ အကဘၣ်ဖီၣ်ဃုာ်ဃာ်ဝဲဒၣ်ဒၣ်ဝဲမး ခီမီပှၤလၢ အဝဲအတနုာ်လီၤကဲဝဲဒၣ် union ပှၤခီမီပှၤလၢသးမ့ၢ်တလီၤပယီၤသ့ၣ်တဖၣ်ဒီး ကဘၣ်ကျဲးစၢး အဝဲကွဲးတခါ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  ကွဲးဝဲဒၣ်လၢတၢ်ဃူတၢ်ဖိးမ့ၢ်ဂ့ၤ လဲၤဝဲတခါတခါတခါမးနီၤ, အဃိန့ၣ် လဲၤဝဲတခီတခီတခီ လဲၤဝဲဒၣ်တဆီတဆီမး ဝဲဒၣ်, အဝဲဒၣ်သူဝဲဘၣ်ဃးတဲဝဲဒၣ်လၢ multi democracy system န့ၣ်ဧါ, ခီမီကီၢ်ပယီၤန့ၣ် အကဲ democracy ကသူၣ်ထီၣ်ဝဲလၢ democracy နာ်က့န့ၣ် အိၣ်ဝဲဒၣ်လၢ multi party မး ကဝဲဒၣ် လၢခီမီ party ကရၢအါဖုမးနီၤ, အဝဲန့ၣ်ကွဲးလီၤဝဲဆီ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 ဒီး တုၤလၢခံဘျီန့ၣ် ကွဲးလီၤဝဲဒၣ်လၢတၢ်လီၢ်တၢ်ကျဲလၢအိၣ်သူၣ်လီၤသးသ့ၣ်တဖၣ်မ့ၢ်ဂ့ၤ ကွဲးလီၤဝဲတခါတခါတခါဒီး အဝဲကွဲးလီၤဝဲဒ်န့ၣ်မးနီၤ, အဝဲတခါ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 ဝဲန့ၣ် ဒ်ယတၢ်အံၤလၢကသုးထီၣ်လၢအဖီကဲ အဝဲန့ၣ်တၢ်လဲၤဝဲယါန့ၣ်မးဒီး မ့ၢ်ကွၢ်န့ၣ် အတၢ်လဲၤဝဲတဆီဆီဆီယါအံၤမးနီၤ, အဝဲန့ၣ်လၢအကွဲးဝဲတထံၣ်န့ၣ် ခီမီန့ၣ် အဝဲကွဲးဝဲရၣ်အံၤဘၣ်ဃးလၢ defense မ့ၢ်ဂ့ၤ, အဝဲန့ၣ် ယသးလၢပယီၤထုးထီၣ်တၢ်သိၣ်တၢ်သီအိၣ်တခါလၢ သုမ့ၢ်ထံၣ်န့ၣ် the defense services sole participate defense force which is strong ဝဲဒၣ် competent and modern. The defense service has the right to intervene, administrate, and justice all affairs of the armed force မး ဘၣ်ဃးလၢသုးပာ်လဲၤလၢ ဘၣ်ဃးလၢသုးန့ၣ် တၢ်သိၣ်တၢ်သီအိၣ်လီၤဆီတခါလီၤ. လၢတၢ်သိၣ်တၢ်သီလီၤဆီတခါအဖီခိၣ်န့ၣ် သုမ့ၢ်က့ၤကွၢ်လၢတၢ်သိၣ်တၢ်သီဖဲန့ၣ် သုမ့ၢ်လဲၤကွၢ်လၢသုးအတၢ်သိၣ်တၢ်သီန့ၣ် သုမ့ၢ်ကွၢ်ဝဲဒၣ်လၢသုးတၢ်သိၣ်တၢ်သီန့ၣ် အိၣ်ဝဲဒၣ်ဖဲဖဲ အဝဲအံၤန့ၣ် အိၣ်ဝဲဒၣ်တဖဲတၢ် သုးတၢ်သိၣ်တၢ်သီန့ၣ် ကွဲးဝဲဒၣ်ယါလဲၣ်န့ၣ် သုးတၢ်သိၣ်တၢ်သီန့ၣ် လၢ article 2 န့ၣ် article 2 န့ၣ်မးနီၤ article နီၣ်ဂံၢ် 2 န့ၣ် article နီၣ်ဂံၢ် 2 န့ၣ် အကွဲးဝဲဒၣ်လၢ Article နီၣ်ဂံၢ် 21A န့ၣ် ကွဲးဝဲဒၣ်လၢ ပှၤပယီၤအိၣ်လၢပယီၤကီၢ်ကိးဂၤဒဲးန့ၣ် အကဘၣ်ကဲပယီၤသုးလီၤ. ဒီးပှၤသးနံၣ် 18 နံၣ်တုၤလၢ 35 နံၣ် အဝဲန့ၣ်မ့ၢ်နီၤ ဖဲ ဒီးတၢ်သိၣ်တၢ်သီအဝဲန့ၣ်လၢဖဲ 2010 န့ၣ် အဝဲန့ၣ်အိၣ်ဒၣ်လၢ အဝဲမုၢ်ကီၢ်လၢ defense ခါန့ၣ် အကိာ်ပူၤ အဝဲန့ၣ်မ့ၢ်နီၤ 2010 န့ၣ် ဖဲ အဝဲန့ၣ်ဒီးလၢ တၢ် active တဲဝဲမၤမူထီၣ်ဂဲၤထီၣ်ဝဲဒၣ်လၢ ခီမီမၤပိာ်ထွဲဒၣ်န့ၣ် ဖဲ February သီ 10 2024 န့ၣ် ဒီးပှၤသးနံၣ် 18 နံၣ်တုၤလၢ 13 နံၣ်န့ၣ် တဘျီလၢ်လၢ်လၢထံကီၢ်မ့ၢ်လိၣ်ဘၣ်န့ၣ် အကဘၣ်လဲၤကဲသုးမး အကဘၣ်လဲၤကဲသုး သးနံၣ်ဒီး 18 နံၣ်ဒီး အဝဲဒၣ် အဝဲန့ၣ်ဒီးပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤမး တဲဝဲဒၣ် မ့မ့ၢ်လၢအပိာ်မုၣ်န့ၣ် 18 နံၣ်တုၤလၢ 27 နံၣ် အမ့ၢ်အပိာ်ခွါန့ၣ် 18 နံၣ်တုၤ 35 နံၣ် 35 နံၣ်န့ၣ် ဟးကဲက့ၤကဲဒံးမး အဝဲန့ၣ် article ဝဲအီၤဒ်န့ၣ် အဝဲန့ၣ် အဝဲကအိၣ်ဝဲဒၣ်က့ၤဝဲဒၣ် မုၢ်ကီၢ်န့ၣ် ပကွၢ်ဝဲဒၣ်လၢ constitution law မ့ၢ်ဧါ constitution လၢ ထံကီၢ်တၢ်ဘျၢသဲစးခိၣ်သ့ၣ်နၤန့ၣ် တၢ်တခါအံၤအိၣ်ဝဲလၢ constitution law ပူၤတဆီဒံး အဃိန့ၣ် constitution law တဘ့ၣ်အီၤဒီးယတထံၣ်ဘၣ် မ့ၢ်အိၣ်န့ၣ်အိၣ်လၢပယီၤကျိာ်လီၤမး ယဆိကမိၣ်န့ၣ် အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီနီၤတခါ ဒီး အဝဲတၢ်သိၣ်တၢ်သီလၢအဂၤတခါအီၤဒ်န့ၣ် အဝဲကွဲးဝဲဒၣ်ဘၣ်ဃးလၢ Finken လဲလီၤ အဝဲန့ၣ် Finken လဲလီၤ အဃိန့ၣ် ပှၤကညီဖိန့ၣ် နမ့ၢ်တဂဲၤလိာ်လၢထံသဘျ့ကီၢ်သဘျ့ဘၣ်န့ၣ် သုပဒံၣ်သုဖိခါဆူညါကဘၣ်ကဲပယီၤသုးကိးဂၤဒဲးလီၤ. ခီမီကၢ်သိးပဟးလူၤတဲ federal န့ၣ် ဒံၣ်ဖိကဘၣ်ကဲပယီၤသုးကိးဂၤဒဲးလီၤ. မ့ၢ်လၢပယီၤကီၢ်န့ၣ် အအိၣ်သူၣ်လီၤသးဒီးထံကီၢ်တဘ့ၣ်လၢ အက့ၢ်အဂီၤပှဲၤတုၤလၢလံမး နကလဲၤဆီတလဲန့ၣ် အတမ့ၢ်လၢတၢ်အကဲအသးသ့လၢၤဘၣ်မး တၢ်ဒ်န့ၣ် အဃိန့ၣ် ဒီးဆူညါတခါအီၤဒ်န့ၣ် တၢ်လၢပှၤကညီကဘၣ်ကွၢ်ဆၢၣ်မဲာ် ခီမီတၢ်တထံၣ်န့ၣ် ပှၤမ့ၢ်တဲဒံးကီၢ်ပယီၤ federal တၢ်အိၣ်ဃုာ်အီၣ်ဃုာ်န့ၣ် ခီမီန့ၣ် နဒံၣ်နဖိန့ၣ် ကဘၣ်ကဲဒၣ်ပယီၤသုးလီၤ ခါဆူညါန့ၣ် မ့ၢ်ပယီၤကီၢ်န့ၣ်မးနီၤ အကၢ်သိးထံဂၤကီၢ်ဂၤလီၤ အမဲရကၤဒီး ဘၣ်ကဲအမဲရကၤသုး ပှၤလၢအိၣ်လၢ Norway ဒီးကဲ Norway သုး ပှၤလၢအိၣ်လၢမတၤဒ်သုးဒီး အိၣ်လၢ India အိၣ်လၢ Canada ဒီးဘၣ်ကဲ Canada သုးန့ၣ်ဒီး အတၢ်သိၣ်သီန့ၣ်အိၣ်စ့ၢ်ကီးန့ၣ် လၢအမ့မ့ၢ်လၢ constitution law ဃီဒ်န့ၣ် အဝဲအမိၢ်ပှၢ်မ့ၢ်ဧါ အမိၢ်ပှၢ် constitution law ကွဲးလီၤလၢလီၤတံၢ်လီၤဆဲးဒံးဧါ ခီမီန့ၣ် နမ့ၢ်တကဲသုးဘၣ်န့ၣ် တၢ်ဟ့ၣ်နၤတၢ်ကမၣ်သ့ Philip James time the Sudarium period ဒံးဧါ အဝဲန့ၣ် ကွဲးဝဲဒၣ် ခီမီန့ၣ် ကွဲးဝဲလီၤတံၢ်လီၤဆဲးဒိၣ်စဲး ကွဲးဝဲလၢ constitution law တခါအံၤ လၢထံကီၢ်တၢ်ဘျၢသဲစးခိၣ်သ့ၣ် ထံကီၢ်တၢ်သိၣ်တၢ်သီ အဝဲန့ၣ်ကဲဝဲဒၣ်ယၤန့ၣ် ထံကီၢ်တၢ်ဘျၢသဲစးခိၣ်သ့ၣ်လီၤ ဝဲတခါန့ၣ် ဝဲတခါအံၤန့ၣ် ကဲအိၣ်တုၤဒၣ်လၢ ထံကီၢ်တၢ်ဘျၢသဲစးခိၣ်သ့ၣ်တၢ်သိၣ်တၢ်သီယၤန့ၣ်မးနီၤ ပှၤတၢ်ဒူၣ်အံၤဒုးမၤလိမ့ၢ်မး ပှၤလၢအဝါသနာအိၣ်မၤလိတၢ်ဒူၣ်လီၤ ယတဲဒၣ်ထါညါအဂီၢ်န့ၣ် မ့ၢ်လၢပှၤကနၣ်မံသးအဂီၢ်ဘၣ်သ့ၣ် ကနၣ်တလိၤဒိၣ်ဒိၣ်တလဲၤဒိၣ်ဒိၣ်လၢၤဘၣ်. အဝဲန့ၣ်ဒီးလၢအဂၤတမံၤ ပှၤကညီကဘၣ်ကွၢ်ဆၢၣ်မဲာ်န့ၣ် ကိးဝဲဒၣ်လၢ vacant land law အဝဲ vacant land law ဝဲန့ၣ် vacant land law ခါဆူညါလၢပှၤကညီန့ၣ် ထံကီၢ်မ့ၢ်ဒိၣ်ဘၣ်န့ၣ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤကတဲလၢအကဲဝဲန့ၣ် ပဒိၣ်တၢ်လီၢ်လီၤ. သုတၢ်လီၢ်အံၤမ့ၢ်ပဒိၣ်တၢ်လီၢ်လီၤ အဃိန့ၣ်ဒီး လၢခံပှၤသ့တၢ်သ့လီၤမး. အဝဲလဲၣ် အဝဲန့ၣ် ခီမီန့ၣ် အဲၣ်ဒိးတဲဝဲဒၣ်လၢ individual and organization to apply for 30-year permit ဒ် for the land classified as a vacant တဲဝဲဒၣ် မ့ၢ်ဝဲန့ၣ် first instance, this law require individual to use a permit for land classified as a vacant. အခီမီန့ၣ် အတၢ်တခါဒီး တၢ်ကွဲးတခါဒီး ဖးရှုပ်ရှဲညါ အခီမီန့ၣ် penalty of not register can be included in prison or fine. ခီမီန့ၣ် နကမၤအီၤ ခီမီန့ၣ် အဲၣ်ဒိးတဲဝဲဒၣ်လၢနတၢ်လီၢ်န့ၣ်အိၣ် ပှဲၤခါလဲၣ်န့ၣ် နကဘၣ်တီၣ်ထီၣ်လၢပဒိၣ်ခဲလၢာ်ဒီး ပဒိၣ်ကဘၣ်ဟ့ၣ်နၤလံာ်လဲၢ်မး တဲယၤန့ၣ်. အဃိန့ၣ် ခဲခဲပှၤကညီဖိလၢအအိၣ်လၢကစၢၢ်ခိၣ်ကျိကျါဒၣ်န့ၣ် လၢပယီၤတၢ်မၤနီၣ်မၤဃါပူၤန့ၣ် ခဲအံၤန့ၣ် အိၣ်ဝဲဒၣ်လၢ vacant land law ခဲလၢာ်လီၤ. ခီမီအလံာ်လဲၢ်လၢပယီၤတအိၣ်နီတပၤဘၣ် တအိၣ်ဘၣ်မးနီၤ. ဒီးအဂၤတမံၤအီၤဒုန့ၣ် ကၢ်သိးလၢ ပမ့ၢ်နၢ်ဟူမူကွၢ်ယသိးလၢ ပမ့ၢ်နၢ်ဟူယသိးလၢ စီၤမ့ထိတဲဝဲသိးလၢသုးခိၣ်ဆံသူးတၢ်လီၢ်ယသိးလၢ KK Park န့ၣ် အဝဲန့ၣ်အိၣ်ဝဲဒၣ်လၢ vacant land law လီၤ. ခီမီတၢ်လီၢ်သ့ၣ်တဖၣ်န့ၣ် အတအိၣ်လၢပယီၤ အလံာ်လဲၢ်တအိၣ်လၢပယီၤအိၣ်တခီပၤဘၣ်ဒၣ်. အလံာ်လဲၢ်အိၣ်ဝဲဒၣ်လၢ မ့ၢ် KNU အိၣ်ဃီ မ့ၢ် KNU အီၤဒုကိးသးလၢတၢ်ကရၢကရိလီၤအဃိန့ၣ် အမၤနၢၤအလံာ်မ့ၢ်တကထိနၤ တမ့ၢ်လၢပယီၤကတူၢ်လိာ်တၢ်ဘၣ်ဝဲန့ၣ် ပဘၣ်နၢ်ပၢၢ်မး. မ့မ့ၢ်လၢပှၤကညီကဒဲကဒဲကျါဒုဒီး ဟးလူၤဆဲးဒူဆဲးကိးသးဒီး ပှၤကဘၣ်တူၢ်လိာ်မးန့ၣ် မ့ၢ်ပယီၤပယီၤတတူၢ်လိာ်ဝဲဒၣ်ဝဲန့ၣ် တၢ်ကရၢကရိန့ၣ် ပှၤတတူၢ်လိာ်တၢ်ဘၣ်. ဒီးအဝဲန့ၣ် တၢ်ဂ့ၢ်ကီလၢခါဆူညါန့ၣ် ဆိကမိၣ် ဘၣ်ဃးလၢဟီၣ်ခိၣ်တၢ်ဂ့ၢ်လၢပယီၤ တၢ်သိၣ်တၢ်သီလၢပယီၤထုးထီၣ်ဝဲန့ၣ် အဖးကီညါမး ခီမီပှၤကညီဖိကဘၣ်ကွၢ်ဆၢၣ်မဲာ်ဒီဒူၣ်ဒံးခါဆူညါန့ၣ် အဒိအဝဲန့ၣ် တၢ်ဂ့ၢ်သ့ၣ်တဖၣ်န့ၣ် နာ်က့အဂ့ၤတမံၤလၢပှၤကညီသုးန့ၣ်အိၣ်ဒံးမး ပှၤကညီသုးလၢစံးဒၣ်န့ၣ် DKBA PC မ့ၢ် BGF မ့ၢ် KNLA KNDO အဃိန့ၣ်ဒီး ပယီၤကမၤဝဲလၢတဲာ်တဲာ်ဖျုးဖျုးဒုးမၤတန့ၢ်ဘၣ်. နတုၤလၢပှၤကညီသုးမ့ၢ်တအိၣ်လၢနီတဒူၣ်လၢၤဘၣ်လီၤဒုး မ့ၢ်အိၣ်က့ၤနာ်က့သ့ၣ်ဂ့ၤ မ့ၢ်အိၣ်က့ၤတဒူၣ်ဖိလၢကစးဖိဒုး ပယီၤတပာ်ကဲလၢၤဘၣ်. တၢ်သိၣ်တၢ်သီတဖၣ်ဒုး ပယီၤကမၤဝဲတဲာ်တဲာ်လီၤဝဲန့ၣ်. အဃိန့ၣ်ဒီး တၢ်လၢ vacant land law ဝဲန့ၣ် တၢ်သိၣ်တၢ်သီတဖၣ် ဘၣ်တၢ်သူအီၤလၢကီၤလၤဝါပၢတၢ်ကၠိလီၤ. ကီၤလၤဝါန့ၣ် ဟးဒုးပှၤ ဟးဒုးပှၤမ့ၢ်န့ၢ်လံဘျီန့ၣ် အဝဲထုးအတၢ်သိၣ်တၢ်သီဘျီန့ၣ် ပတဲလဲၣ် ဟံးဝံၤပှၤဟီၣ်ခိၣ်ကပ့ၤ ဒီးပမ့ၢ်ကွၢ်လၢ Africa န့ၣ် ကဲထီၣ်သးအံၤတၢ်သ့ၣ်တဖၣ်အံၤန့ၣ် ယံာ်ပှၤဟီၣ်ခိၣ်ကပ့ၤလီၤဒီး ပှၤကစၢ်န့ၣ် ကဲထီၣ်က့ၤပှၤလၢအဟီၣ်ခိၣ်ကပ့ၤတအိၣ်ဘၣ်, အကမၤတၢ်လီၢ်တၢ်ကျဲတအိၣ်ဘၣ်, ဒီးအဝဲတဲဝဲဒၣ်ယလဲၣ်န့ၣ်တထံၣ်န့ၣ် တၢ်သိၣ်တၢ်သီတထံၣ်န့ၣ် အဝဲတၢ်သိၣ်တၢ်သီတခါအံၤလၢ အဝဲနီၣ်ဂံၢ်တတိၢ်အံၤန့ၣ် ကွဲးဝဲဒၣ်လၢ တဲဝဲ provide the land for landless citizen through agriculture and livestock. ခီမီတဲဝဲတၢ်သိၣ်တၢ်သီဝဲန့ၣ် ဒုးအိၣ်ထီၣ်ဝဲဒၣ်ပှၤလၢဟီၣ်ခိၣ်တအိၣ်ဘၣ်အဂီၢ်တဲဝဲဒၣ်, ဒ်သိးပှၤလၢဟီၣ်ခိၣ်တအိၣ်ဘၣ်သ့ၣ်တဖၣ်န့ၣ် ကမၤအီၣ်မၤအီဘၣ်တၢ်, မ့ၢ်ကဘုၣ်အီၣ်ဘှီးအီၣ်တၢ်မ့ၢ်ဂ့ၤ, ပတုၤလၢ mining မ့ၢ်ဂ့ၤနီၤ, တုၤလၢကမၤလၢာ်မၤလ့ ကခူၣ်ဟီၣ်ခိၣ်ကပ့ၤ legal business အဝဲ venture မ့ၢ်နီၤ. အခီမီဝဲန့ၣ် ဟီၣ်ခိၣ်ဝဲအံၤန့ၣ် ပယီၤသ့တၢ်မ့ၢ်ဝံၤလီၤန့ၣ် ပယီၤအဲၣ်ဒိးဟ့ၣ်လီၤက့ၤလၢပယီၤလၢအဂၤတဂၤသ့လီၤ. မ့ၢ်ဝဲလဲၣ် တၢ်ဂ့ၢ်ကီဝဲန့ၣ် ကဲထီၣ်သးဒီဒူၣ်ယဲသိးလၢပှၤအိၣ်ဘူးလၢ တလၢၤဒီးအဝဲဒၣ် တလၢၤကီၢ်စဲၣ်ဒီး ကညီကီၢ်စဲၣ်ဘၢၣ်စၢၤရၢန့ၣ် ဟီၣ်ခိၣ်တနီၤန့ၣ် အဝဲဖိၣ်ကထၢသးအဃိန့ၣ်ဒီး အဝဲပတလၢၤသ့ၣ်တဖၣ်အီၤဒုန့ၣ် လဲၤမၤန့ၢ်ဝဲလံာ်လၢပယီၤအိၣ်, လဲၤမၤန့ၢ်လၢပယီၤအိၣ်ဝံၤလံဘျီဒုဒီး အဝဲတဲလဲၣ် လၢပှၤကညီတပၤအီၤဒု တဲဝဲလၢသုဟီၣ်ခိၣ်လံာ်တအိၣ်ဘၣ်, တဘျီခီန့ၣ် ဟီၣ်ခိၣ်လံာ်အိၣ်က့ၢ်ဂၤလၢာ်လီၤ. ပယီၤဒီးလၢဝဲတပၤ လၢတလၢၤန့ၣ်ဟီၣ်ခိၣ်လံာ်အိၣ်ယံၤ လၢပှၤကညီန့ၣ်ဟီၣ်ခိၣ်လံာ်အိၣ်, ဟီၣ်ခိၣ်လံာ်အိၣ်နာ်က့ တဘျီတခီၣ်ပှၤလဲၤထိဝဲဒၣ် ပီၢ်ရီဃီမ့ၢ်ဟီၣ်ခိၣ် ပှၤမၤဝဲသ့ၣ်ပှၢ်ရၢန့ၣ်လီၤ ခံလီၤဒုဒီး ပှၤထိစ့မ့ၢ်န့ၢ်အါတဂၤဒီး နၢၤလီၤယါန့ၣ်အိၣ်ယံၤမး, ခီမီကီၢ်ပယီၤဒုတၢ်တီတၢ်တြီတအိၣ်ဘၣ် အိၣ်ဒီးလၢနချုးတစဲးအီၣ်တစဲးမး, နမ့ၢ်ချုးတစဲးအီၣ်တစဲးလီၤအဃိန့ၣ် အဝဲတၢ်သိၣ်တၢ်သီလၢ ပှၤကညီဖိကဘၣ်ကွၢ်ဆၢၣ်မဲာ်, တၢ်ပှၤကညီဖိလၢကဘၣ်ကွၢ်ဆၢၣ်မဲာ်ဝဲကီၢ်ပယီၤတၢ်သိၣ်တၢ်သီခါဆူညါန့ၣ် ပတၢ်မ့ၢ်တလဲၤလၢထံသဘျ့ကီၢ်သဘျ့န့ၣ် တထံၣ်န့ၣ် ပှၤကညီဖိခဲလၢာ်ကဘၣ်ကဲပယီၤသုးလီၤ. အိၣ်လၢပယီၤကီၢ်ကဘၣ်ကဲပယီၤသုးလီၤ. နထံနကီၢ်တအိၣ်ဝဲ, နမ့ၢ်ကဲ federal နမ့ၢ်တဲလၢ federal နဘၣ်ကဲပယီၤသုးလီၤ. တလိၣ်ဆိကမိၣ်ၡိးနခိၣ်နကီၢ်ပူၤဘၣ်. နာ်က့ တၢ်သိၣ်တၢ်သီအိၣ်တခါလၢ အဝဲဒၣ် vacant land လီၤ. ဒ်သိးအမဲရကၤအံၤန့ၣ် အဂဲၤဝဲဒၣ် Native America န့ၣ် လၢ vacant land လီၤန့ၣ် ဘၣ်ဃးလၢဟီၣ်ခိၣ်လၢအကစၢ်တအိၣ်ဘၣ်န့ၣ် ပှၤ Native America ဘၣ်န့ၣ် ကိးဝဲဒၣ် tear road မဲာ်ထံယွၤကျဲလၢ tear road န့ၣ် ခီမီကျဲတဘိလၢအပှဲၤဒီးမဲာ်ထံန့ၣ် ဘၣ်ဃးလၢအမဲရကၤန့ၣ် ထုးထီၣ်ဝဲတၢ်သိၣ်တၢ်သီလၢ ခီမီတၢ်လီၢ်သ့ၣ်တဖၣ်န့ၣ် ပှၤ Red India အိၣ်တသ့လီၤ ကဘၣ်ဟးထီၣ်ကွံာ်လီၤန့ၣ် အန့ၣ် ပှၤ Red India ဟီၣ်ခိၣ်တကစၢ်လီၤ. အဝဲန့ၣ် အသူဝဲတၢ်သိၣ်တၢ်သီတခါခီလီၤ ကိးဝဲလၢ vacant land လီၤမး. ဒီး ပှၤ Red India သ့ၣ်တဖၣ်န့ၣ် ကဘၣ်ဝံထီၣ်တၢ်ဝံထီၣ်မီၤ ဘၣ်ဘိၣ်ထီၣ်တၢ်ဘၣ်ဟး ဘၣ်လဲၤကဆူတၢ်လီၢ်လၢအဂၤတတီၤလီၤ ဘၣ်ပာ်တ့ၢ်က့ၤအဟီၣ်ခိၣ်ကပ့ၤခဲလၢာ်လီၤ. ခီဖျိလၢ ပှၤကွၢ်လီၤဝါမး အဝဲန့ၣ် ထုးထီၣ်ဝဲတၢ်သိၣ်တၢ်သီဝဲန့ၣ်ဒီး အဝဲန့ၣ် တၢ်ပှၤကညီဒုသ့ၣ်ညါတၢ်လီၤမ့ၢ်အကလီၤဝါ ပှၤ Red India ဒုတၢ်ကဲဒုၣ်ဒါတကလီၤဝါအဃိန့ၣ်ဒီး အကျိခံတကဝီၤလိာ်သးဘၣ်အဃိန့ၣ်ဒီး ပတဲလၢအကဲတၢ်ဂ့ၢ်ကီအဃိန့ၣ်ဒီး တၢ်ဂ့ၢ်ကီကလုာ်ကလုာ်မးအဃိန့ၣ် တၢ်သိၣ်တၢ်သီဝဲန့ၣ် လီၤကမၢကမၣ်လၢဖဲ အောင်ဆန်းစုကြည် ပၢတၢ်စိၤဝဲန့ၣ် အဝဲထုးထီၣ်ဝဲတၢ်သိၣ်တၢ်သီဝဲ တူၢ်လိာ်ဝဲတၢ်သိၣ်တၢ်သီဝဲ တၢ်ကတိၤ vacant land လီၤဝဲန့ၣ် နီၢ်ကီၢ်လ့တက့ၢ် အတကြၢးသူဝဲဒၣ်မး vacant land လီၤဝဲန့ၣ် ခီမီန့ၣ် တၢ်ကတိၤ vacant land လီၤဝဲန့ၣ် အထးကဲဝဲလိၤလိၤလၢ ပှၤလၢအတမ့ၢ်ပယီၤဖိဘၣ်သ့ၣ်တဖၣ်န့ၣ် အဟီၣ်ခိၣ်ကပ့ၤ အဟီၣ်ခိၣ်ကပ့ၤတၢ်လီၢ်တၢ်ကျဲန့ၣ် ဒ်သိးကကဲထီၣ်က့ၤပယီၤတၢ်အဂီၢ်လိၤလိၤလီၤ တၢ်ဒ်န့ၣ် ဒီးပှၤတနီၤဒုတဲဝဲကလဲၤဆီတလဲပယီၤ တၢ်ဘျၢသဲစးခိၣ်သ့ၣ် နလဲၤဆီကန့ၢ်ဧါမ့ၢ်ဧါ, တမ့ၢ်နကွဲးနလဲၤနစုဒု နလဲၤဆီတလဲကန့ၢ်ဧါ, ကန့ၢ်အကစၢ်တၢ်မၤပှၤကဆီတလဲတၢ်မၤတတူၢ်လိာ်ဝဲ, ပဟ့ၣ်တၢ်ဒိယသိး KNU န့ၣ် အကလဲၤဆီတလဲပယီၤတၢ်ဘျၢသဲစးခိၣ်သ့ၣ် အလဲၤဆီလီၤကန့ၢ်ဧါ မ့ၢ်ဧါ, ဒ်သိးအတၢ်ဘျၢအီၤဒု အတၢ်ကြၢးကရိတၢ်ဘျၢမးန့ၣ် ဒ်သိးလၢပှၤနီၤလိၤတဲဒၣ် လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ် federal လီၤန့ၣ် ပၢလီၤက့ၤလၢထံသဘျ့ကီၢ်သဘျ့န့ၣ် အပၢလီၤမးတကဲဒီးအဃိန့ၣ် အတၢ်န့ၣ် အန့ၣ်မးအကဲတၢ်ကြၢးကရိဆံးဆံးဖိလီၤဒီး မ့ၢ်ကွၢ်တတြီၤလၢ ဟီၣ်ခိၣ်မဲာ်ဖံးခိၣ်န့ၣ် အကဲတၢ်ကြၢးဆံးဆံးဖိတခါလီၤ KNU န့ၣ် မ့ၢ်ဧါ, နာ်က့လၢအကစၢ်ဟီၣ်ကဝီၤဒီး အကဲတၢ်ကြၢးကရိဖးဒိၣ်မး နမ့ၢ်ကွၢ်လီၤဟီၣ်ခိၣ်ချၢဒီဘ့ၣ်ဒီး အကဲတၢ်ကြၢးကရိဆံးဆံးဖိတခါလီၤအဃိန့ၣ်ဒီး အတၢ်တစဲးဖိမးဆီတလဲတကဲ အဝဲလၢထံကီၢ်ဒီတဘ့ၣ်ပတီၢ်မး ခီမီ constitution ဝဲန့ၣ် လၢထံကီၢ်ဒီတဘ့ၣ်ပတီၢ်ဒီး အဆီတလဲဝဲကကဲဝဲလၢနကွၢ်ကဒါမ့ၢ်ဧါ, အဃိန့ၣ်ဒီး ယဆူညါတခါဒီး ဒီဒူၣ်ညါမး ခီမီပှၤလၢအသူၣ်အိၣ်သးအိၣ်ဖးမ့ၢ်မုာ်, ပှၤလၢအမၤလိတၢ်မးလီၤ နမ့ၢ်တမၤလိတၢ်နဖးတမုာ်ဘၣ် တၢ်ဒ် ဒီး မ့မ့ၢ်လၢတၢ်ဘျၢသဲစးခိၣ်သ့ၣ်ဒီး အကအိၣ်တၢ်ကါအံၤလီၤ လီၤဆီဒိၣ်ဘၣ်. နာ်က့တၢ်မ့ၢ်ဆီတလဲအီၤန့ၣ် တၢ်ကဆီတလဲအီၤလၢ law တခါန့ၣ် လၢ constitution law တခါန့ၣ် ကဆီတလဲအီၤ မ့ၢ်ဝဲလဲၣ်လၢ article ဒိ ဖဲမ့ၢ်အကကွဲးဒၣ် 28, 28 န့ၣ် အတၢ်သိၣ်တၢ်သီန့ၣ် ကအိၣ်ကွဲးလိာ်သး နကဘၣ်က့ၤကွၢ်က့ၤလၢ 28 န့ၣ် အတၢ်သိၣ်တၢ်သီတခါတခါမနုၤဒ်လဲၣ် ဘျီန့ၣ် အဝဲကွဲးဝဲတခါန့ၣ်ဖဲ အဝဲဒၣ် အကွဲးဝဲတခါလၢ အကွဲးဝဲတခါဖဲလဲၣ်န့ၣ် တၢ်တလၢလၢသ့ၣ်ညါဘၣ် ကွဲးဃုကွၢ်ဝဲဒ်ကီး အဘၣ်လီၤခီၣ်ထံးလဲၣ်, ခီၣ်ထံးန့ၣ်ဃုကွၢ်ဝဲကဘှၢကဘှၢဒ် အတၢ်သိၣ်တၢ်သီတခါ, အတၢ်သိၣ်တၢ်သီလၢဝဲဒၣ်လၢ ပှၤအိၣ်လၢကီၢ်ပယီၤပူၤန့ၣ် လ့ၤတက့ၤလၢအဝဲဒၣ် အတဘၣ်ထုးဖးသးဘၣ်မး, အဝဲန့ၣ်အိၣ်မး အဝဲန့ၣ်လ့ၤတက့ၤလၢ ခီမီထံသဘျ့ကီၢ်သဘျ့အိၣ်တသ့တန့ၢ်ဘၣ်မး, အဝဲန့ၣ်တၢ်သိၣ်တၢ်သီဖဲန့ၣ်တခါ, ဒီးယကဃုကွၢ်လၢဃဲဃဲဒ်, ဖဲကွၢ်တကိးစၢၤဖဲ ပှၤလၢအဝါသနာအိၣ်လၢထံဂ့ၢ်ကီၢ်ဂ့ၢ်ဒူၣ်န့ၣ်မးနီၤ, ဝါသနာမ့ၢ်လၢတအိၣ်လၢထံဂ့ၢ်ကီၢ်ဂ့ၢ်ဘၣ်ဒုးတလိၣ်ဘၣ်, အဝဲန့ၣ် ဘၣ်ယၤအိၣ်တၢ်ဝဲန့ၣ် အအိၣ်တတီၤတီၤမးနီၤ, အဝဲဒၣ်တီၤတီၤလၢ Regional State ဒီး အီၤလၢအံၤထံၣ်လံထံၣ်လံ number 10 န့ၣ် ဖဲနီၣ်ဂံၢ် 10 န့ၣ်, အဝဲန့ၣ် အတၢ်သိၣ်အကွဲးလီၤဝဲဖဲန့ၣ် number 10 န့ၣ် ကွဲးဝဲဒၣ် no part of territory contiguous in union, such as region မ့ၢ်ဂ့ၤ state မ့ၢ်ဂ့ၤ union မ့ၢ်ဂ့ၤ union territory မး, တၢ်လၢ union territory န့ၣ် ကဲ နေပြည်တော်, တၢ်လၢ နေပြည်တော် န့ၣ် ကဲဝဲ union territory မး ကိးဝဲဒၣ်, ဒ်သိး self administration area န့ၣ် ဒ်သိးဝးတၢ်လီၢ်မ့ၢ်ဂ့ၤ, ဒ်သိးကိးကၣ်မ့ၢ်ဂ့ၤ, ဒ်သိးတအါမ့ၢ်ဂ့ၤန့ၣ် ကိးဝဲဒၣ်လၢ self administration area မး တဲဝဲဒၣ် shall ever secede from union, ခီမီလ့ၤတက့ၤ ထုးဖးတၢ်သးလၢ union တသ့ဘၣ်မးဝဲ. အဃိန့ၣ် ပှၤကညီန့ၣ် မ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် သ့ၣ်ညါလၢ နကဘၣ်ဘူၣ်ဘၣ်ရၤတၢ်သဘျ့လီၤမး, နကဘၣ်ဘူၣ်ဘၣ်န့ၢ်ဆူၣ်အီၤလီၤ. မ့မ့ၢ်လၢနလဲၤဃ့လၢပယီၤအိၣ်န့ၣ် လ့ၤတက့ၤတသ့ဘၣ်မး. ဒီးတၢ်သိၣ်တၢ်သီဝဲအံၤန့ၣ် မ့မ့ၢ်ယသးလၢယကဲပယီၤတဂၤန့ၣ် constitution ဘၣ်ဃးလၢ 1800 သဲစးခိၣ်သ့ၣ်န့ၣ် ဖးဂ့ၤညါ 1800 ခိၣ်သ့ၣ်န့ၣ် ယမ့ၢ်ကဲပယီၤတဂၤန့ၣ် ယကဒီသဒၢဝဲတၢ်သိၣ်တၢ်သီဝဲလၢလၢပှဲၤပှဲၤလီၤ. မ့ၢ်လၢတၢ်သိၣ်တၢ်သီဝဲကွဲးဖးဂ့ၤညါ, တမ့ၢ်တၢ်သိၣ်တၢ်သီလၢမုၢ် ကွဲးဝဲဒၣ် လၢအတၢ်ဘျၢသဲစးခိၣ်သ့ၣ်ဝဲဖးဂ့ၤညါမး ယတဲန့ၣ်လၢ ကီၢ်ပယီၤအဂီၢ်လၢကီၢ်ဒီတဘ့ၣ်အဂီၢ်မ့ၢ်ဂ့ၤလၢ ယမ့ၢ်ကဲပယီၤတဂၤန့ၣ် ယကဒီသဒၢဝဲလၢလၢပှဲၤပှဲၤလီၤ. မ့ၢ်လၢတၢ်ဘျၢသဲစးခိၣ်သ့ၣ် ယဖးကွၢ်ဒုးဝံၤလၢာ်လံမး ဖးဂ့ၤညါ ယဖးကၠးညါ, ယကၠးလီၤမး ဝဲလၢ ဘၣ်သူၣ်ဘၣ်သးမးလၢယတဂၤတၢ်ထံၣ်န့ၣ်, ဒီးနာ်က့အီၤဒုဒီး အဝဲအိၣ်ဒီး state သ့ၣ်တဖၣ်ကွဲးတခါတခါ, ဒီးဒီဒူၣ်မးနီၤ ပှၤလၢအဝါသနာအိၣ်ဒီးကမၤလိဝဲနာ်က့တၢ်တနံၤညါဒီး တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်န့ၣ် အဝဲဒၣ်ဘၣ်ဃးလၢတၢ်သိၣ်တၢ်သီသ့ၣ်တဖၣ်အံၤ မ့ၢ်တၢ်လၢအရ့ဒိၣ်, အဃိန့ၣ်ဒီး တၢ်ဝဲတဆီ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 , အဃိန့ၣ်ဒီး နမ့ၢ်က့ၤကွၢ်ကဒါလၢတၢ်လၢအဂၤတမံၤအီၤဒုန့ၣ် ပယီၤ 1800 ခိၣ်သ့ၣ်ဒုးပှၤကဆီတလဲဝဲအိၣ်မး, ဆီတလဲမ့ၢ်န့ၢ်ဒုးလဲၤဆီတလဲကွၢ်သးဝဲန့ၣ်, ဆိကမိၣ်ဒုး ယတနာ်လၢအကန့ၢ်ဝဲဘၣ်မး, အဝဲန့ၣ် နကစၢ်တၢ်မၤန့ၣ် နတအဲၣ်ဒိးဆီတလဲဒုး နလဲၤဆီတလဲလၢပှၤတၢ်ဒုး ပှၤကတူၢ်လိာ်ဧါ, မ့ၢ်အဃိထံကီၢ်တၢ်ဘျၢသဲစးခိၣ်သ့ၣ်ဖးဂ့ၤညါ, ယမ့ၢ်ကဲပယီၤနာ်က့ ယကဒီသဒၢကလီၤ. ဖဲန့ၣ်အိၣ်ဒီးတၢ်ဃုထၢ election သးအိၣ်လၢကၠီဘျီနကွၢ်န့ၣ်, အဃိမ့ၢ်လၢ election န့ၣ် election law န့ၣ် ကအိၣ်လီၤဆီတဘ့ၣ်က့လီၤ. ဘၣ်ဃးလၢ election law န့ၣ် အိၣ်လီၤဆီတဘ့ၣ်လီၤ. ဖဲန့ၣ် လၢတၢ်ဘျၢသဲစးခိၣ်သ့ၣ်ပူၤန့ၣ် ဘၣ်ဃးဒီးတၢ်ဃုထၢ, တၢ်ဃုထၢန့ၣ် ပာ်အံၤဝဲန့ၣ် လၢတၢ်ဃုထၢလီၤဆီန့ၣ်အိၣ်, ဒီးလၢတၢ်ဘျၢသဲစးခိၣ်သ့ၣ်ပူၤန့ၣ် ကဘၣ်ဃးဒီးဟီၣ်ခိၣ်ကပံာ်တၢ်ဂ့ၢ်တၢ်ကျိၤန့ၣ် အကအိၣ်ဝဲန့ၣ်တခါလီၤဒ်န့ၣ်လၢ လၢတၢ်သိၣ်တၢ်သီန့ၣ် ကဘၣ်ဖဲန့ၣ် အဝဲန့ၣ် land law မ့ၢ်ဧါန့ၣ်, အဝဲန့ၣ် အတၢ်သိၣ်တၢ်သီန့ၣ် အိၣ်ဝဲတခါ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 , ဘၣ်ဃးလၢသုးဒီးသုး အတၢ်သိၣ်တၢ်သီန့ၣ် လီၤဆီဆီတဘ့ၣ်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 အိၣ်မးဝဲန့ၣ်, တၢ်လၢ constitution ဝဲတဲမးလၢ ထံကီၢ်တၢ်ဘျၢသဲစးခိၣ်သ့ၣ်မးဝဲန့ၣ် တၢ်မ့ၢ်နၤခိၣ်သ့ၣ်, မ့ၢ်လၢအဂၤဒၣ်န့ၣ် ကဲဝဲထံကီၢ်တၢ်ဘျၢသဲစးခိၣ်သ့ၣ် တၢ်သိၣ်တၢ်သီ, မ့ၢ်ထံဘျၢဝဲန့ၣ် ဟဲလီၤက့ၤလၢထံဖိကီၢ်ဖိတၢ်သိၣ်တၢ်သီတၢ်ဘျၢဟီၣ်ခိၣ်ကပံာ်, လဲၤလၢသုးဝဲန့ၣ် တၢ်သိၣ်တၢ်သီန့ၣ် လဲၤဝဲတခါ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 , မ့ၢ်လၢကါကျဲဂီၤလၢ မ့ၢ်ယၤ အအိၣ်လၢကလုာ်အိၣ်ဒီဒူၣ်ဒီထၢန့ၣ် တဲမးတလၢာ်လီၤဘၣ်. အဃိန့ၣ် နမ့ၢ်မၤနီၢ်ကီၢ်န့ၣ် ဘၣ်ကွဲးလံဒီး တၢ်ကွဲးလံကွဲးလံလဲသ့ၣ်တဖၣ်တံာ်တာ်လီၤ. အဃိန့ၣ် နလိၣ်ဘၣ်ပှၤလၢ ကူၣ်ဘၣ်ကူၣ်သ့ ကၠၢ်ကၠၢ်နးနး, မ့ၢ်လီၤန့ၣ် နကွဲးမ့ၢ်ဝံၤလီၤဒ်န့ၣ် ကဘၣ်ဒီးပဒိၣ်မးနီၤ, နကွဲးမ့ၢ်ဝံၤ, နကွဲးမ့ၢ်ဝံၤတခါလီၤန့ၣ် နဘၣ်လၢအိၣ်ဖှိၣ်, အိၣ်ဖှိၣ်ဒီးတဲတကိးဝံၤလီၤဒ်ဒီး တၢ်တူၢ်လိာ်မ့ၢ်သ့လံလီၤဒီး တၢ်ပာ်ပနီၣ်တခါတခါ, တၢ်ပာ်ပနီၣ်မ့ၢ်ဝံၤလံဘျီဒီး လၢခံဒီးတၢ်ကစးထီၣ်သူၣ်အီၤ, တၢ်သူၣ်အီၤဖီခိၣ်ဒီး တၢ်ဆီတလဲမ့ၢ်အိၣ်ဒီး ပှၤကဆီတလဲဝဲ တထံၣ် တထံၣ် တထံၣ်, ဒီးတၢ်မၤအါထီၣ်မ့ၢ်အိၣ်ဒီး တၢ်ကမၤအါထီၣ်တထံၣ်တထံၣ်, တၢ်မၤစှၤလီၤမ့ၢ် တၢ်မ့ၢ်ဘၣ်တၢၢ်ဝံၤအီၤဒီး တၢ်တၢၢ်ဝံၤအီၤတထံၣ်တထံၣ်ယါန့ၣ်မးနီၤ, ယသိးအဝဲတၢ်သိၣ်တၢ်သီန့ၣ် လဲၤဝဲယါန့ၣ်မး တခါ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  အဃိန့ၣ် သုကထံၣ်လၢပှၤအိၣ်ဒီးထံတကီၢ်ဒၣ်န့ၣ် ဘၣ်လဲၤထီၣ်ရူကိးနံၤဒဲး, ဘၣ်လဲၤမၤတၢ်ကိးနံၤဒဲးန့ၣ် အဃိန့ၣ် အဘၣ်လဲၤမၤမနုၤလဲၣ်, အလဲၤမၤမနုၤလဲၣ်ရူန့ၣ် အဘၣ်လဲၤဖးလံာ်, အဘၣ်လဲၤဖးလံာ်လီၤ ဘၣ်ကွၢ်ဝဲဒၣ်တၢ်သ့ၣ်တဖၣ်န့ၣ် ဖးဝဲလီၤဒီးဘၣ်ပိာ်တကိးတဲတကိး, အဝဲန့ၣ်မး အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီနီၤမးနီၤ အဝဲန့ၣ် တဟါညါအံၤဒုးဘၣ်ဃးလၢ အဝဲတၢ်ဂ့ၢ်ဝဲဒီး အဂၤတမံၤအီၤဒုးဒီး ပယီၤကီၢ်ခဲခဲဒုးအဝဲ ပတဲလၢပယီၤကီၢ်ဒုးခဲခဲဒီး မၤဝဲဒၣ်တၢ်ဃုထၢလံဒီး တၢ်တခါအံၤဒုး သုကထံၣ်ဝဲဒၣ် နိုဝင်ဘာလ 7 ရက်နေ့မှာ ကျရောက်မယ့် နှစ် 70 ပြည့် ကရင်ပြည်နယ်နေ့ကို ကြို အဝဲပှၤကညီအိၣ်ဝဲဒၣ်လၢဖၣ်သ့ၣ်တဖၣ်န့ၣ်ဒီး ကဲဝဲဒၣ် ကီၢ်စဲၣ်ခိၣ်, ကီၢ်စဲၣ်ခိၣ်ဒီးမၤဝဲဒၣ်တၢ် အဲဒီနောက် ပြည်နယ်ဝန်ကြီးချုပ်နဲ့ တက်ရောက်လာကြသူများဟာ သုတပညာစာကြည့်တိုက်အဆောက်အဦးအား အမွှေးနံၣ်သားရေများ ပတ်ဖြန်းပေးကြပြီး ဒေသခံပြည်သူများက စာလာကြသူများဟာ သုတပညာစာကြည့်တိုက်အဆောက်အဦးအား အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ် တချုးလၢသုကဆိၣ်ဝဲ DKBA BGF ဘၣ်န့ၣ် သုဘၣ်ကွၢ်လၢပှၤမၤတၢ်လၢပယီၤထံရူၢ်ကီၢ်သဲးသ့ၣ်တဖၣ်အံၤ, ဒီးပှၤကညီန့ၣ် အမၤပယီၤထံရူၢ်ကီၢ်သဲးန့ၣ် အိၣ်ခံကပၤ, တဒူၣ်န့ၣ် အဝဲမၤတၢ်လၢ အဝဲမၤဝဲဒၣ်လၢ အဝဲခဲခီလၢပယီၤန့ၣ် ပခီလၢပယီၤန့ၣ် တဲဖးဝဲခံက့အဃိန့ၣ်ဒီး ပှၤကညီန့ၣ် အမၤပယီၤထံရူၢ်ကီၢ်သဲးန့ၣ် အဝဲ အတဲဖးခံက့ယဲၢ်, အဝဲတဒူၣ်န့ၣ်မၤပယီၤထံရူၢ်ကီၢ်သဲးန့ၣ် မၤဝဲဒၣ်လၢ အဝဲဖါတံၢ်မ့ၢ်ဝဲလဲၣ်အိၣ်တပၤ, အဝဲတၢ်တဒူၣ်အံၤ ပတဲမးလၢမၤပယီၤထံရူၢ်ကီၢ်သဲး မၤလၢဖါတံၢ်မ့ၢ်လီၤအိၣ်တပၤ, မၤလၢသုးအိၣ်တပၤ, ဒီးယဲသိးလၢအဂၤတဒူၣ်ဂၤဒူၣ်န့ၣ် မၤပယီၤထံရူၢ်ကီၢ်သဲးန့ၣ် မၤဝဲဒၣ်လၢ အစီဆှံက့အိၣ်တပၤ, အဃိန့ၣ် ခီဖျိလၢပယီၤန့ၣ် အဝဲခွဲးသးခံဖုအဃိန့ၣ်ဒီး ပှၤကညီနာ်က့န့ၣ် အသဲဖးခံဖုယဲၢ်လီၤ လၢပယီၤထံရူၢ်ကီၢ်သဲးအကျါအပူၤန့ၣ်, အဃိန့ၣ် တၢ်ဝဲန့ၣ် ကီးလီၤကီးလၢ divide and conquer လီၤ. အခီမီန့ၣ် ပယီၤန့ၣ် အမ့ၢ်တဆဲးဖးသးဘၣ်န့ၣ် ပှၤကညီမ့ၢ်ဖှိၣ်န့ၣ် ကဲဒၣ်က့ၤကီလီၤဂီၢ်ယံၤ, အဃိန့ၣ် ကဘၣ်ဆဲးဖးသး ဒီးပှၤကညီန့ၣ် ကဘၣ်တဲဖးယါန့ၣ်, ခီမီန့ၣ် ပှၤကညီန့ၣ် ကဘၣ်အိၣ်ဝဲဒၣ်လၢအဝဲတဒူၣ်အိၣ်တနီၤ လၢဝဲတဒူၣ်တနီၤ, ဒီးအဝဲန့ၣ် ပထံၣ်ဝဲဒၣ်လၢခဲခဲန့ၣ် မၤဝဲတၢ်ဃုထၢ, တၢ်တခါအံၤ ယဆိကမိၣ် USDP မး တၢ်လၢ USDP န့ၣ် ကဲဝဲဒၣ် ပယီၤသုး party မး ပယီၤသုး party, ဒီးခဲခဲဒုးလီၤကရၢကရိဝဲလၢဖးလၢ ကီးတရံးမ့ၢ်လၢဖးအါမ့ၢ်ဂ့ၤမးနီၤ အဝဲန့ၣ်သုကထံၣ်လီၤဖဲပှၤကညီဖိပာ်, နအိၣ်လဲၣ်ဒီး နအိၣ်လၢပယီၤကီၢ်န့ၣ် နဘၣ်မၤပယီၤထံရူၢ်ကီၢ်သဲးလီၤမ့ၢ်ဧါ, နမ့ၢ်ပာ်သးလၢနတသူၣ်ထီၣ်နထံနကီၢ်နတၢ်သဘျ့ဘၣ်န့ၣ် ယတဲဝံၤလံ, သုမ့ၢ်တလီၢ်ကီၢ်သူထံသကီၢ်တၢ်သဘျ့န့ၣ် တလိၣ်ဒုးပယီၤဘၣ်, က့ၤမၤက့ၤထံရူၢ်ကီၢ်သဲးလိၤလိၤယါအံၤန့ၣ်, အခီမီန့ၣ် ဂ့ၤလီၤမး, ခီမီထံဖိကီၢ်ဖိကမျၢၢ်နၤအံၤန့ၣ် အတဘၣ်သံဘၣ်ဆါယဲၢ်ဘၣ်မ့ၢ်ဧါ, မ့ၢ်န့ၣ် အဝဲန့ၣ် အကဲတၢ်ဂ့ၤတခါ, ဒီးပယီၤကဒဲကဒဲမ့ၢ်အ့ၣ်လိာ်သးဒီး ပဘၣ်အိၣ်လၢတၢ်ဘၢၣ်စၢၤ, တၢ်န့ၣ် နမ့မ့ၢ်လၢ နတမၤထံသဘျ့ကီၢ်သဘျ့ယဲၢ်ဘၣ် နကဟးလူၤတဲဒီးတၢ်အိၣ်ဃုာ်အီၣ်ဃုာ်ဘျီဒုန့ၣ်, နကဘၣ် နပတဲလဲၣ် နတမၤပယီၤထံရူၢ်ကီၢ်သဲး နတမၤယဲၢ်ဘၣ်, နမၤက့ၤမၤက့ၤဘၣ် လၢဖဲတၢ်ဘၢၣ်စၢၤယါန့ၣ် အဘၣ်ဒိဆါလၢကမျၢၢ်မး မ့ၢ်တဲကတိၤလၢ ဒီးပှၤသ့ၣ်တဖၣ်အံၤဒု အဝဲခီၣ်ရ့သး ကခီၣ်နုာ်ခီၣ်ရ့သး, ဒီးပထံၣ်လၢပှၤကညီဖိန့ၣ် အါတက့ၢ်လၢအဝဲမၤဝဲဒၣ်ပယီၤထံရူၢ်ကီၢ်သဲးန့ၣ် မ့ၢ်တဘၣ်ဂီၢ်လီၤဒုန့ၣ် ဟဲထီၣ်စံၣ်လၢပှၤကညီတၢ်ပၢၢ်ဆၢကဝီၤလီၤဒုန့ၣ် ဟဲကဲခိၣ်ဟဲကဲနၢ်, တနီၤန့ၣ် ဟဲကဲထီၣ်ခိၣ်ဟဲကဲထီၣ်နၢ်ဘျီဒုန့ၣ် ဟဲတဲမတၤဒုမတၤဒုလီၤဒုန့ၣ် အခီမီပှၤကညီတၢ်ပၢၢ်ဆၢန့ၣ် မ့ၢ်တဲတၢ်ကတိၤလၢာ်န့ၣ် အလုၢ်အပှ့ၤတအိၣ်လၢၤဘၣ်မး, အဃိန့ၣ်ဒီးအဝဲလၢ အဝဲကိးဝဲဒၣ်လၢ တၢ်တခါဒုးကိးဝဲဒၣ်လၢကီးကရံးတခီပၤမးနီၤ ကီးကရံး, လၢကီးကရံးတခီပၤ ကွဲးဒၣ်ကဝဲဒၣ် ကော့ကရိတ်မြို့နယ် ဖဲ, အဃိန့ၣ် ပှၤကညီဖိလၢခီၣ်ရ့သး တၢ်တခါလၢ USDP မးနီၤ ယဆိကမိၣ်လၢအဝဲဒၣ် party လၢဂၤန့ၣ် အိၣ်အံၤလီၤအဃိန့ၣ်ဒီး လၢတဘျီညါဒုး ပှၤလၢ ပယီၤမၤတၢ်ဃုထၢ ပယီၤကမၤတၢ်ဃုထၢတဝီညါဒုး ပထံၣ်ဝဲဒၣ်ပသရၣ်လၢပၢဆိဒုးတပၣ်ဒံးဘၣ်, ဒီးသရၣ်မုၣ်နီၢ်ဆၢဆၢနၤတပၣ်ဒံးဘၣ်, ဒီးလၢအဝဲဒၣ် သရၣ်မုၣ်နီၢ်လါစ့နၤတပၣ်ဒံးဘၣ် ပကိးလၢ စူစဲနၤလၢ်လၢ်စိန့ၣ်, အဝဲန့ၣ်ဒီးပှၤဒိၣ်န့ၣ်ဒုး အဝဲမၤဒၣ်လၢ အီစၢ်ကံအီၣ်တခီပၤအဃိန့ၣ် ခီဖျိလၢ NLD န့ၣ် အတလဲၤဆဲးလီၤမံၤလၢကနုာ်လီၤတၢ်ဃုထၢအဃိဒီး ပှၤတဒူၣ်န့ၣ်တပၣ်ဒံးဘၣ်, နလၢခါဆူညါဒံးဘၣ်သ့ၣ်တကပၤလီၤမး, တၢ်ပှၤဒူၣ်န့ၣ် အမၤပယီၤထံရူၢ်ကီၢ်သဲးလီၤအဃိန့ၣ်, ဒီးအဃိန့ၣ် မ့မ့ၢ်လၢဒ်သိးလၢ KNU ဒုး အဝဲကွၢ်စးဝဲလၢတၢ်ဘၢၣ်စၢၤန့ၣ် အဃိန့ၣ် နာ်က့အီၤဒုး ပထံၣ်မးတၢ်ဒိၣ်မူန့ၣ် လဲၤတဲလီၤတၢ်လၢ party တခါ, မတၤဒုး party လၢအအိၣ်တခါလဲၤတဲလီၤဝဲမးဒီး ခါဆူညါဒီးဘၣ်သ့ၣ်သ့ၣ်အဝဲ ကနုာ်လီၤလၢ party အကျါန့ၣ်သ့ယံလီၤမး, မ့ၢ်လၢ KNU န့ၣ် အဝဲမ့ၢ်တဂဲၤလၢထံသဘျ့ကီၢ်သဘျ့ဘၣ်န့ၣ် လၢခါဆူညါန့ၣ် အကကဲထီၣ်က့ၤဝဲဒၣ်ကီၢ်ပယီၤတၢ်ကရၢကရိ, လၢကီၢ်ပယီၤန့ၣ် ကကဲထီၣ်ဝဲတၢ်ကရၢကရိတခါ, လၢတၢ်ကရၢကရိန့ၣ် ဘၣ်သ့ၣ်ကကဲဝဲဒၣ် ပတဲမးလၢ NGO တၢ်ကရၢကရိတခါခါလၢပှၤကညီအဂီၢ်ယဲန့ၣ်လီၤမး, မ့တမ့ၢ်ဘၣ်အီၤဒုးဒီး KNU န့ၣ် ကဘၣ်ပျီလဲကသးလၢ party တခါခါမး, မ့တမ့ၢ်ဘၣ်အီၤဒုးဒီး အဝဲ KNU န့ၣ် ကဘၣ်နုာ်လီၤဝဲလၢ party တဒူၣ်ဒူၣ်အကျါ, မ့တမ့ၢ်ဘၣ်ဒီး KNU န့ၣ် ကဘၣ်သူၣ်ထီၣ်ဝဲကစၢ် party, ဒီးခဲခဲပှၤကညီ party န့ၣ် အိၣ်လွံၢ် party လံ, အဃိန့ၣ် KNU မ့ၢ်သူၣ်ထီၣ်ဂၤတ party ဒီး ကဲထီၣ်ယဲၢ် party မး, အဃိန့ၣ် နမ့ၢ်တလဲၤထံသဘျ့ကီၢ်သဘျ့ဘၣ်န့ၣ် အကတၢၢ်န့ၣ် အိၣ်တၢ်ဒူၣ်န့ၣ်လီၤ, အဝဲန့ၣ် ပတဲလဲၣ်အစံၣ်ဝဲတပူၤဘၣ်မးနီၤ အဃိန့ၣ် ပကွၢ်တၢ်ဂီၤလၢဘၣ်စ့ဒိၣ်ကဲ, ပှၤတဂၤန့ၣ်ဝဲဒၣ် အဝဲပှၤရၢခီၣ်ရ့သး, ခီၣ်ရ့သးဝဲဒၣ်တဝီညါ မတၤဂၤကန့ၢ်မတၤဂၤကန့ၢ်လဲၣ်ဒုးသ့ၣ်ညါဘၣ်, ကွၢ်လၢကန့ၢ်တကန့ၢ်ဝဲမ့ၢ်ဧါ မ့ၢ်န့ၢ်ဒီးန့ၢ်န့ၢ်ဘၣ်ဒီးဝံၤဘၣ်နီတမံၤဧါ, တၢ်ခီၣ်ရ့သးမးဖဲန့ၣ်, ဝဲန့ၣ်ယထံၣ်လၢပှၤကညီလၢ မ့မ့ၢ်လၢပှၤကညီလၢအအိၣ်လၢ NLD အဖှဲး လၢအီစၢ်ကံအဖှဲးအကျါဒီးတဝီညါဒီး တနုာ်လီၤတၢ်ဃုထၢဘၣ်, နယဆိကမိၣ်ဒီးကနုာ်လီၤဝဲလၢခဲကီၢ်တဝီ, ခဲကီၢ်တဝီဒီးပယီၤတၢ်ဃုထၢန့ၣ် ကဘၣ်ဝဲဒၣ်လၢ 2031 တခွ့ၣ်တခီၣ်န့ၣ်မးနီၤ, အဃိန့ၣ်ဒီးတနံၤညါဒီး အဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အဃိန့ၣ် တၢ်လၢပယီၤသုးမၤဝဲဒၣ်န့ၣ် အမၤဘၣ်ထွဲတၢ်နဲၣ်ကျဲလီၤနီၢ်ကီၢ်န့ၣ် သုမ့ၢ်ဖးဝဲလၢအ constitution ပူၤန့ၣ်အိၣ် ခီမီတဘျီလၢ်လၢ်လၢ တၢ်ဂ့ၢ်ကီမ့ၢ်အိၣ်လၢယီၤမနုၤန့ၣ် အဝဲန့ၣ် အမူဒါအိၣ်လၢသုးန့ၣ် ကဘၣ်ဟံးမူဒါမး, မ့ၢ်လၢ constitution ဝဲန့ၣ် အိၣ်ဃူလီၤ အိၣ်လီၤ, အဝဲန့ၣ်သုမ့ၢ်ဖးကွၢ်န့ၣ် ဒီးမီဒုဒီး ဖးပၠးသုတကဲလၢၤဘၣ်ထီဒိၣ်မးတၢ်အံၤ, အဃိန့ၣ် နဘၣ်ဖးတကဘျံးတကဘျံးဒီး အဝဲန့ၣ်ဒုဒီး အခီမီန့ၣ် ပယီၤသုးတၢ်န့ၣ် emergency ခဲကတၢ်ပှဲၤထီၣ်လံမး တဲဝဲဒၣ် လၢတၢ်သိၣ်တၢ်သီပှဲၤအဃိန့ၣ် အဘၣ်မၤတၢ်ဃုထၢလီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤတဟါညါအံၤ လၢပပှၤကညီဖိသ့ၣ်တဖၣ်အဂီၢ်မ့ၢ်နီၤ အဝဲအံၤ ဒီးတချုးလၢယတဲဝံၤလံ တချုးလၢသုကဆိၣ်ဝဲဒၣ် DKBA PC BGF ဘၣ်န့ၣ် သုကဘၣ်ကွၢ်လၢပှၤကညီဖိလၢအမၤဝဲဒၣ်ပယီၤထံရူၢ်ကီၢ်သဲးန့ၣ် ဒီဒူၣ်ညါ ခီမၤမၤပယီၤထံရူၢ်ကီၢ်သဲးလိၤလိၤလီၤ တၢ်ဒူၣ်ဂီၤဒုန့ၣ် အဝဲဂ့ၤ ယဟ့ၣ်ဂံၢ်ဘါလီၤ တၢ်ဒူၣ်အံၤန့ၣ် မ့ၢ်လၢပယီၤကီၢ်န့ၣ်ဘၣ်မၤပယီၤထံရူၢ်ကီၢ်သဲးလီၤ. ပှၤအိၣ်လၢအမဲရကၤဒူၣ်ဒီးကမၤပမဲရကၤထံရူၢ်ကီၢ်သဲးန့ၣ် အိၣ်လၢယိၤကီၢ်ဒူၣ်ဒီးမၤယိၤထံရူၢ်ကီၢ်သဲးန့ၣ်မ့ၢ်ဧါ. နပှၤလၢအတမၤပယီၤထံရူၢ်ကီၢ်သဲးလိၤလိၤဘၣ် အကမၤပှၤကညီတၢ်ပၢၢ်ဆၢယံၤ အကမၤပယီၤထံရူၢ်ကီၢ်သဲးဒူၣ်န့ၣ် ပှၤတၢ်တခါန့ၣ် ယကနၣ်တသ့တကဒိၣ်ဘၣ်. တဘျီတခီၣ်န့ၣ် ယကနၣ်ပယီၤအကျိတလိၤဘၣ်မး တၢ်တလိၤတၢ်တဃီဘၣ်မး ဒ်သိး ပမ့ၢ်တဲဒ်သိးလၢ KNU န့ၣ် အတလိၤဘၣ်တၢ်ဒူၣ်န့ၣ် ခီမီန့ၣ် အတမၤပယီၤထံရူၢ်ကီၢ်သဲး ဖျိဖျိဖျါဖျါယံၤဘၣ်န့ၣ် တဲအီၤတဲလီၤတၢ်ဒုး ထဲပယီၤထံရူၢ်ကီၢ်သဲးလဲၤလဲၤလီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပကဘၣ်ခိးကွၢ်ခါဆူညါ ဒီးမ့ၢ်ကွၢ်လၢတၢ်အိၣ်သးအီၤဒီး ပယီၤဒီးကဘၣ်ဟံး သုးကဘၣ်ဟံးဒံးတၢ်စိတၢ်ကမီၤတဘျုးဘျီညါမး, မ့ၢ်ဆိကမိၣ်အစှၤကတၢၢ်န့ၣ်သၢဘျီဒံးလီၤ. သၢဘျီန့ၣ်ကဘၣ်ဟံးအဃိန့ၣ် မ့ၢ်က့ၤကွၢ်ကဒါလီၤလၢ တၢ် အဝဲဒၣ်လ့ခီဒုန့ၣ် ကကွၢ်စ့ၢ်မ့ၢ်တၢ်ဂီၤအိၣ်တဘ့ၣ်ဘ့ၣ်ဧါ တၢ်ဂီၤအိၣ်လၢတဘ့ၣ်န့ၣ် မ့ၢ်ကွၢ်ဂဲၤန့ၣ် ခဲကဲန့ၣ် ပယီၤသုးန့ၣ် ဟံးတၢ်စိတၢ်ကမီၤလၢပသ့ၣ်ညါလၢဖျိဖျါလၢတၢ်ထီဒါအီၤန့ၣ် အိၣ်ဝဲဒၣ်လၢ ပတဲမးလၢဖျိဖျိဖျါဖျါလၢတၢ်ထီဒါအီၤလၢ အိၣ်လၢတၢ်မၤနီၣ်မၤကါလီၤန့ၣ် လွံၢ်ဘျီ, လွံၢ်ဘျီ, လွံၢ်ဘျီဒီးတဘျီတဘျီန့ၣ် အတံာ်တာ်ဖးယံာ်ဒီးဘျီန့ၣ် တဘျီလၢ်လၢ်လၢသုးမ့ၢ်ဟံးဝဲတၢ်စိတၢ်ကမီၤလၢတၢ်ဃုထၢဝံၤလီၢ်ခံန့ၣ်ဒီး ပှၤလၢအထီဒါန့ၣ် မ့ၢ်ဒၣ် NLD သ့ၣ်အဖှဲး ဒီးလၢပူၤကွံာ်န့ၣ် ဦးနုဝံၤလီၤထီၣ်ကဒီးလၢ NLD မတၤတဂၤလဲၣ် တၢ်တဂၤမံၤညါလဲၣ်, ပှၤ NLD ဖှဲးလၢညါတဂၤန့ၣ် မံၤသးပ့ၤနီၣ်ကွၢ်တဖျါလီၤဘၣ်ဖဲ မ့ၢ်နီၤအဝဲန့ၣ် ဒီးခဲခဲန့ၣ် အကီၢ်ခိၣ်န့ၣ်မ့ၢ်ဂၤလၢဝ့မ့ၢ်ဒီး လၢခံတဘျီဒီးပယီၤသုးန့ၣ် မ့ၢ်ဟံးဒီးတၢ်စိတၢ်ကမီၤဒီးန့ၣ် NLD ဖှဲးန့ၣ် အခဲနုာ်လီၤမၤပှဲၤတၢ်ဝဲလီၤ. ခီမီန့ၣ် အဂဲၤထံရူၢ်ကီၢ်သဲးဝဲန့ၣ် အဒိလ့နၤဂ့ၤသုးခိၣ်ကျၢၢ်ကဟဲအိၣ်ထီၣ်အိၣ်တဂၤ, ဒီးပှၤလၢအထီဒါဒီးပယီၤသုးန့ၣ် ခဲနုာ်လီၤဖဲတဂၤဒီး အကလဲၤဝဲတဆီတဆီယါလီၤမး ပယီၤထံရူၢ်ကီၢ်သဲးန့ၣ် အတမ့ၢ်တၢ်လၢအလီၤဆီဘၣ် မ့ၢ်လဲၣ် တၢ်လၢကီၢ်ကိးဘ့ၣ်န့ၣ်န့ၣ် အကါအံၤလီၤမး, ကီၢ်ကိးဘ့ၣ်န့ၣ်န့ၣ် အိၣ်ကါအံၤလီၤ ပှၤလၢ အတူၢ်လိာ်တၢ်အိၣ်ထီဒါတၢ်အိၣ် ပှၤလၢဟံးတၢ်စိတၢ်ကမီၤန့ၣ် အိၣ်ယါလီၤ. အဃိန့ၣ်ဒီး ခဲကဲဒ်ဝဲဒီးပချုးန့ၢ်လၢဖါတံၢ်မ့ၢ်အီၤလဲၤစိၤမးနီၤ ဖါတံၢ်မ့ၢ်အီၤလဲၤစိၤ, ဒီးအဝဲဒၣ်ဖါတံၢ်ဝ့မ့ၢ်စိၤဒီးပချုး ပချုးမးတကးဘၣ်လၢ တၢ်မဲာ်ညါရဲၣ်န့ၣ် ပချုးယံာ်လီၤမး နီၢ်ကီၢ်န့ၣ် ပနီၢ်ဆံး ပတသ့ၣ်ညါတၢ်ဘၣ်ခဲန့ၣ်, ဒီးပယီၤသုးမ့ၢ်ဟံးဒီးတၢ်စိတၢ်ကမီၤလၢခံတဝီန့ၣ် အတမ့ၢ်လၢဖါတံၢ်မ့ၢ်အီၤလဲၤလၢၤဘၣ်, ကဟဲထီၣ်က့ၤလၢသီတဂၤ, ဒီးပှၤလၢအကကဲဒီးပယီၤကီၢ်ခိၣ်လၢ အကထီဒါဒီးပယီၤသုးန့ၣ် ကမ့ၢ်ဒီးလၢသီတဂၤယံာ်လီၤ. အဝဲန့ၣ် ဘၣ်သ့ၣ်သ့ၣ်ဒီး ပတချုးနာ်က့ဒီး ပမ့ၢ်ကွၢ်လၢတၢ်အိၣ်သးဝါခိၣ်န့ၣ် အစှၤကတၢၢ်န့ၣ် နံၣ် 20 မး အနံၣ် 20 အဃိန့ၣ် ဆူညါဒီးနံၣ် 20 ဒီးန့ၣ် ပယီၤသုးမ့ၢ်ဟံးကဒီးတၢ်စိတၢ်ကမီၤဆူညါနံၣ် 20 န့ၣ် ကဘၣ်ဝဲဒၣ်လၢ 2045 တကွ့ၢ်တကွၢ်န့ၣ်, မ့ၢ် 2045 အဝဲန့ၣ်မး 2045 2045 ဒီး တၢ်ပှၢ်ထီၣ်လံနာ်က့ တၢ်မ့ၢ်ပာ်မူပာ်ဂဲၤဒီး ပကထံၣ်ဒံးမး, ကထံၣ်ဘၣ်ဒံးပယီၤသုးဟံးတၢ်စိတၢ်ကမီၤတဝီဒံးခါဆူညါ, နာ်က့ဒီး မ့မ့ၢ်လၢ အဝဲဒၣ်တဝီခံဝီ မ့ၢ်သၢဝီတဝီဒီး ဆိကမိၣ်ဒီးထံၣ်ဘၣ်လၢၤဘၣ်, မ့ၢ်မၤဝဲအနံၣ် 20 20 ဒီး အနံၣ် 40 လၢခါနံၣ် 60 လီၤဒီး ဒီးသးနံၣ်ခဲခဲဒီး ပှၤ သၢဝီတဝီဒီးတတုၤဘၣ်, ဘၣ်သ့ၣ်သ့ၣ်လၢခံဝီတဝီဒီး ဆူညါဒီးခံဝီတဝီဒီးကထံၣ်ဘၣ်ဒံး ဆူညါဒီးခံဝီတဝီဒီးကထံၣ်ဘၣ်ဒံးမး, မ့မ့ၢ်သၢဝီတဝီဒီးတုၤလၢၤဘၣ်, လီၤတံၢ်တၢ်ဝဲန့ၣ်, အဃိန့ၣ် အဝဲမ့ၢ်တၢ်တခါလၢယအဲၣ်ဒိးဟ့ၣ်ခီနီၤလၢ မ့ၢ်ပှၤကညီဖိ ပမ့ၢ်ပှၤကညီဖိတမ့ၢ်လဲၤလၢထံသဘျ့ကီၢ်သဘျ့အီၤဒီး အရှင်းလီၤမး, ဘၣ်ဃးလၢပယီၤကမၤန့ၣ်မၤဒၣ်ဝဲ, အဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် ကိးလီၤကိးလၢ ignore န့ၣ် နပာ်တ့ၢ်ကွံာ်ဝဲဒၣ် နတကနၣ်ဃုာ်ပယီၤထံရူၢ်ကီၢ်သဲးနီတမံၤဘၣ်, အဃိမ့ၢ်န့ၣ်မးနီၤ, အဝဲန့ၣ်ဒီး အဂၤတမံၤအီၤဒ်ဒီး ပှၤကညီဖိလၢအမၤပယီၤထံရူၢ်ကီၢ်သဲးတဖၣ်တဘျီတခီၣ်န့ၣ် အတၢ်ဃုထၢတအိၣ်ဘၣ်, ခီမီနကဟးလၢတၢ်ချၢနာ်က့န့ၣ် ဟးတန့ၢ်ဘၣ်, ဒီးနအိၣ်ဖဲန့ၣ်ဘျီဒုဒီး နကဘၣ်မၤဖဲန့ၣ်လီၤမ့ၢ်ဧါ, နအိၣ်ဖဲန့ၣ်ဒီး နကဘၣ်မၤဖဲန့ၣ် နတမၤဖဲန့ၣ်ဘျီဒုဒီး တၢ်နၢၤနၤအဃိဒီး တၢ်နၢၤနၤအဃိဒီး နမၤတဘၣ်အဃိဒီး နဘၣ်မၤထွဲလဲၤသးန့ၣ်မး, အဃိန့ၣ်ဒီး ပှၤကညီဖိန့ၣ် တကြၢးလၢပဆိၣ်လီၤသးထူကျၢၤသးဘၣ်, ဒီးအဂၤတမံၤအီၤဒုဒီး မ့ၢ်မၤတခါခါန့ၣ် မၤလၢရှဲရှဲပျီပျီ, ခီမီန့ၣ် တဲလၢယတဲထီဘိလီၤ တၢ်ပၢၢ်ဆၢန့ၣ် ပမၤမ့ၢ်တသ့ဘၣ်န့ၣ် တလီၤဆီဒီးပလဲၤဃ့န့ၢ်ဝဲ အဝဲပှၤဒူဖိတဝီဖိအကျိၣ်စ့ဝံၤဘၣ်ဒီး ပလဲၤပှ့ၤဟုၣ်တၢ်စုကဝဲၤ ဝံၤလီၤဖးက့ၤခးသံက့ၤကမျၢၢ်လီၤမး, တၢ်ပၢၢ်ဆၢန့ၣ် နမၤမ့ၢ်တသ့ဘၣ်န့ၣ် အမၤသးဒ်န့ၣ်လီၤမး, အဃိန့ၣ်မ့ၢ်တၢ်တခါလၢပဘၣ်သ့ၣ်ညါဝဲန့ၣ်မးနီၤ, မ့ၢ်တနံၤညါအံၤခီနီၤ သုတဒိၣ်တဆံးပှဲၤအံၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ပှၤဒိကနၣ်တၢ်ဖိကိးဂၤဒဲးနီၤ.